Starboy Karen History YouTube channel. ကဲ, ဟါလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တဟါညါဒီး ပတိၢ်နီၣ်ကဒီးလိာ်သးဒီးလံနီၤ. တဟါညါန့ၣ် ကဟဲတဲန့ၢ်သုဘၣ်ဃးလၢဖိၣ်ဃဲဖးကွဲၢ်ကၠီၤဒီး ကသံၣ်ပံကသံၣ်ကျၢၤနီၤ. အါတက့ၢ်ဖိၣ်ဃဲဒီး ပနၢ်ဟူဘၣ်လၢဒီးကၠီၤလိၣ်ဒီးကၠီၤပၤလီၤ. ဒီးမ့ၢ်လၢတၢ်တဖျၢၣ်အီၤန့ၣ်နီၤ, ဖိၣ်ဃဲတဂၤအီၤဒီးအိၣ်ဝဲဒၣ်ဒီးကသံၣ်ပံကသံၣ်ကျၢၤ, ဒီးတမံၤဂ့ၤတမံၤဂ့ၤန့ၣ်နီၤ တချုးလၢယလဲၤလၢတၢ်တဲတဘၣ်အီၤဒီး အဲၣ်ဒိးစံးဘျုးစံးဖှိၣ်ဘၣ်သုကိးဒံနီၢ်ဂၤဒဲး လၢသုဟ့ၣ်ဂံၢ်ဟ့ၣ်ဘါယၤလီၤ. ကဲ, တမံၤဂ့ၤတမံၤအီၤဒီး ယတတဲထီထီ ယတမၤယံာ်ယံာ်ဘၣ်နီၤ. ယကလဲၤလၢဖိၣ်ဃဲဖးကွဲၢ်ကၠီၤဒီး ကသံၣ်ပံကသံၣ်ကျၢၤအဂ့ၢ်အကျိၤလီၤ. တၢ်နီၤ တၢ်တဲစိၤတဲဒိဒၣ်တဘျီနီၤ, ဘၣ်ဃးလၢဖိၣ်ဃဲန့ၣ်အိၣ်ဝဲဒၣ်တဂၤနီၤ. ဖိၣ်ဃဲတဂၤန့ၣ် ဘၣ်ဃးလၢအမိၢ်တအိၣ်လၢၤဘၣ်, အပၢ်တအိၣ်လၢၤဘၣ် ဖိၣ်ဃဲတဂၤန့ၣ်, ဒီးလဲၤအိၣ်ဝဲဒၣ်ဒီးဖုသီခါတဂၤနီၤ ဖိၣ်ဃဲတဂၤန့ၣ်, ဒီးပှၤကိးဝဲဒၣ်လၢဖိၣ်ဃဲဖးကွဲၢ်ကၠီၤ, ဖိၣ်ဃဲဖးကွဲၢ်ကၠီၤ ဒီးတၢ်လၢဖိၣ်ဃဲဖးကွဲၢ်ကၠီၤန့ၣ်နီၤ တချုးလၢအမိၢ်သံအပၢ်သံဒံးဘၣ်န့ၣ်နီၤ, ခီဖျိလၢအမိၢ်ဒီးအပၢ်န့ၣ်နီၤ ကဲပှၤနီၢ်ဒီမါဝၤခံဂၤလၢ အဲၣ်ဘူၣ်ထူ အဲၣ်ဘါတၢ်နီၤ လဲၤလၢကၠီလဲၤလၢဖၠၣ် လဲၤမၤဘူၣ်ဝဲဒၣ်ဖုသီခါတဂၤအံၤမးမးလီၤ. လဲၤကၠီၤန့ၢ်ဝဲဒၣ်အဆိန့ၣ် ကိးမုၢ်ဆ့ၣ်ကိးမုၢ်ဂီၤဒဲးအဃိန့ၣ်နီၤ, ဘၣ်ဃးလၢဖိၣ်ဃဲဖးကွဲၢ်ကၠီၤန့ၣ် ဖုသီခါတဂၤန့ၣ်နီၤ ကွၢ်လုၢ်ဒိၣ်ထီၣ်က့ၤဝဲဒၣ်အီၤတနံၤဘၣ်တနံၤ, တနံၤဘၣ်တနံၤယဲန့ၣ်န့ၣ်, ဒီးပမ့ၢ်ဘၣ်တဲဒီးလၢဖိၣ်ဃဲဖးကွဲၢ်ကၠီၤအမိၢ်ဒီးအပၢ်န့ၣ်န့ၣ် အသံအဂ့ၢ်အကျိၤအီၤန့ၣ်နီၤ, ကဲထီၣ်ဝဲဒၣ်အသးလၢအမိၢ်ဒီးအပၢ်န့ၣ်နီၤ လဲၤဘီးဝဲဒၣ်သ့ၣ်မုၢ်ဒ့ဝၣ်မုၢ်ဒ့ဒီး လဲၤဝဲဒၣ်လၢပှၢ်ဒိၣ်ပှၢ်ထီ, လဲၤဝဲလၢပှၢ်ဒိၣ်ပှၢ်ထီအဃိန့ၣ်နီၤ လဲၤတိၢ်နီၣ်ဝဲဒၣ်ဒီးဘီၣ်သိၣ် လဲၤတိၢ်နီၣ်ဝဲဒၣ်ဒီးဘီၣ်သိၣ်လီၤဒီး ဘီၣ်သိၣ်န့ၣ်အ့ၣ်သံက့ၤဝဲဒၣ်အမိၢ်ဒီးအပၢ်န့ၣ်နီၤ. ဒီးမ့ၢ်လၢဖိၣ်ဃဲဖးကွဲၢ်ကၠီၤနာ်က့သ့ၣ်န့ၣ် ပိာ်ဝဲဒၣ်အမိၢ်ခံအပၢ်ခံလီၤဖဲန့ၣ်, ဒီးအနီၢ်န့ၣ်ဆံးဒံးဘၣ်သ့ၣ်န့ၣ် ကိးဝဲဒၣ်ဖဲနွံနံၣ်ဃိးနံၣ်ဖဲန့ၣ် လဲၤပိာ်ဝဲဒၣ်အမိၢ်အပၢ်ခံန့ၣ်, ဒီးတုၤမ့ၢ်လၢဘီၣ်သိၣ်အ့ၣ်အမိၢ်အပၢ်လီၤဒီး ပှၤနၤတၢ်တဲဝဲဒၣ်န့ၣ် ဘၣ်ဃးလၢဖုအံၤသ့ၣ်တပၤဃီလၢအဝဲဒၣ် ဖိၣ်ဃဲဖးကွဲၢ်ကၠီၤလဲၤအိၣ်ဝဲတပၤန့ၣ်နီၤ ခီဖျိလၢ ဖုသီခါတပၤန့ၣ် ကဲဝဲဒၣ်ဖုသီခါလၢအသူအပူၤအဃိန့ၣ်ဒီး သ့ၣ်ညါဝဲနၤ တၢ်ဂ့ၢ်တၢ်ကျိၤန့ၣ်, ဒီးဖဲဖဲလီၤန့ၣ်နီၤ ဘၣ်ဃးလၢဘီၣ်သိၣ်လၢအ့ၣ်ဝဲဒၣ်ဖိၣ်ဃဲဖးကွဲၢ်ကၠီၤအမိၢ်အပၢ်တဒုနီၤဒီး ဖုသီခါန့ၣ်နီၤ ဟဲလိၣ်ဖျါထီၣ်ဝဲဒၣ်သးလၢတၢ်မဲာ်ညါဒီး ဖုသီခါန့ၣ် ကိးဃါဝဲဒၣ်ဘီၣ်သိၣ် တဒုဃီလၢအ့ၣ်ဝဲဒၣ်ဖိၣ်ဃဲဖးကွဲၢ်ကၠီၤအမိၢ်အပၢ်န့ၣ်, လၢဖုသီခါကိးဃါဒ်အီၤန့ၣ် ဘီၣ်သိၣ်ဒုန့ၣ် က့ၤစံၣ်ခံကဒါလီၤမးနီၤ. နာ်က့သ့ၣ်န့ၣ် ဘၣ်ဃးလၢ ဖိၣ်ဃဲဖးကွဲၢ်ကၠီၤအမိၢ်အပၢ်ဒုဒီး ခီဖျိလၢဘီၣ်သိၣ်အ့ၣ်ဒီးတၢ်န့ၣ်သံလံအဃိန့ၣ်ဒီး မၤတဘၣ်မးနီၤ. ဖဲလီၤဒီးဖုသီခါန့ၣ် မၤဂ့ၤမၤဝါက့ၤဝဲဒီး ဟူးလီၤဘၣ်ဘၢက့ၤဝဲနီၤ. မ့ၢ်လၢဝဲဒၣ်ဖိၣ်ဃဲဖးကွဲၢ်ကၠီၤဒုဒီး အဝဲဒၣ်န့ၣ် ဖုသီခါန့ၣ် က့ၤကွဲအိၣ်ကဒါဝဲဒၣ်လၢအကၠီလၢအဖၠၣ်န့ၣ် ဒီးဖဲန့ၣ်န့ၣ်နီၤ ဖိၣ်ဃဲဖးကွဲၢ်ကၠီၤဒုဒီး လဲၤအိၣ်ဝဲဒၣ်ဒီးဖုသီခါနာ်က့သ့ၣ်န့ၣ်န့ၣ်နီၤ ဘၣ်ဃးလၢတၢ်ကူၣ်ဘၣ်ကူၣ်သ့ ဒ်သိးဒီးတၢ်အူတၢ်ပီမ့ၢ်ဂ့ၤ, ဒ်သိးဒီးကသံၣ်ပံကသံၣ်ကျၢၤ, ဒ်သိးဒီးတၢ်လၢအဂုၤအဂၤန့ၣ် ဖုသီခါန့ၣ် တသိၣ်လိအီၤဒံးဘၣ်. ဖုသီခါန့ၣ်နီၤ ကွၢ်ဝဲဒၣ်ဖိၣ်ဃဲဖးကွဲၢ်ကၠီၤခီခါန့ၣ် ဃဲဃဲ ဃဲဃဲနၤဧၢ, ဒီးတၢ်လၢဖိၣ်ဃဲဖးကွဲၢ်ကၠီၤတဂၤန့ၣ်နီၤ ကဲဝဲဒၣ်ပှၤကညီတဂၤလၢခုဖံးခုမၤလီၤက့ၤနၤ ဒီးကိးမုၢ်ဆ့ၣ်ကိးမုၢ်ဂီၤန့ၣ် ဘၣ်ဃးလၢဖိၣ်ဃဲဖးကွဲၢ်ကၠီၤန့ၣ် ဝဲဒၣ်န့ၣ်လဲၤတူၢ်ငါဝဲဒၣ်လၢဒူပူၤသဝီပူၤ, လဲၤဖံးတၢ်လဲၤမၤတၢ်, ဒီးလဲၤကျီဝဲဒၣ်သ့ၣ်မုၢ်ဝၣ်မုၢ် လၢပှၤဒူဖိသဝီဖိအကျါန့ၣ် ဒီးတၢ်တဲဝဲဒၣ်န့ၣ်န့ၣ် အိၣ်ဝဲဒၣ်ဒီးသထ့ဖုပှၢ်တဂၤလီၤက့ၤနၤ. သထ့ဖုပှၢ်တဂၤန့ၣ်နီၤ ကဲဝဲဒၣ်သထ့ဖုပှၢ်တဂၤလၢ အဝဲဒၣ်န့ၣ် မၢဝဲဒၣ်ပှၤဒူဖိသဝီဖိန့ၣ် လဲၤဃုဝဲဒၣ်သ့ၣ်မုၢ်ဝၣ်မုၢ်န့ၣ်နၤ. ဒီးလၢပှၤဒူဖိသဝီဖိအကျါဒီးပှၢ်နၤ ဖိၣ်ဃဲဖးကွဲၢ်ကၠီၤဒုးပၢ်က့ၤ ဒီးတၢ်လၢသထ့ဖုပှၢ်တဂၤန့ၣ် အိၣ်ဝဲဒၣ်ဒီးအဖိခွါတဂၤဒီးနၤ ပှၤဖိခွါတဂၤန့ၣ် ပှၤလၢသူၣ်ဒူသးဒူသူၣ်အ့န့သးအ့န့လီၤပှၤန့ၣ် ပှၤကိးဝဲဒၣ်လၢဖးဘုလၢၢ် ဖးဘုလၢၢ်, တၢ်လၢဖးဘုလၢၢ်န့ၣ်နီၤ အိၣ်ဝဲဒၣ်ဒီးအတမူအီၤတကိးနၤ ပှၤပှၤဝဲဒုးပာ်ထီၣ်ထီသးတပှၢ်လီၤ. ဒီးဘၣ်တနံၤတခီန့ၣ်န့ၣ်နီၤ ဘၣ်ဃးလၢပှၤဒူဖိသဝီဖိ ဒီးဖိၣ်ဃဲဖးကွဲၢ်ကၠီၤန့ၣ် လဲၤကျီဝဲဒၣ်သ့ၣ်မုၢ်ဝၣ်မုၢ်န့ၣ်လၢ ပှၢ်ဖးဒိၣ်တဘ့ၣ်အကိာ်ပူၤနၤ, ဒီးပှၢ်ဖးဒိၣ်တဘ့ၣ်န့ၣ်အကိာ်ပူၤဒီး ဘၣ်ဃးလၢတၢ်ဒူတၢ်ကိးဆၣ်ဖိကီၢ်ဖိတၢ်ဟိတၢ်ဃီဒုးပှၢ်နၤ, ပှၤလဲၤဘီးသ့ၣ်မုၢ်န့ၣ် ပှၤထံၣ်ဒီဒူၣ်ဒီထၢနာ်က့သ့ၣ်န့ၣ် ပှၤဒူဖိသဝီဖိန့ၣ် တမၤစံးတမၤစိးနီတဂၤဘၣ် ဒီးဖးကွဲၢ်ကၠီၤနာ်က့သ့ၣ်န့ၣ် တမၤစိးအီၤယံၤဘၣ်နၤ. နာ်က့သ့ၣ်န့ၣ်န့ၣ်နီၤ မ့မ့ၢ်လၢအဝဲဒၣ်ဖးဘုလၢၢ်ဒီး ခီဖျိလၢကဲဝဲဒၣ်သထ့ဖိခွါအဃိန့ၣ်နီၤ အပၢ်န့ၣ်တဲအီၤကဲဖိခွါ ဒီးတနံၤညါဒုး နလဲၤကွၢ်ထွဲပှၤဒူဖိသဝီဖိထံၣ် ပၢ်တဲအီၤ လၢပှၢ်ဖးဒိၣ်တဘ့ၣ်န့ၣ်ကိးပူၤန့ၣ် ပှၤဒူဖိသဝီဖိဒီးလဲၤဘီးသ့ၣ်မုၢ်ဒ့ဝၣ်မုၢ်ဒ့တဲဝဲ လဲၤကျီသ့ၣ်ကျီဝၣ်ဖဲန့ၣ် အဃိသုလဲၤကွၢ်ထွဲထံၣ် အၢ တဲဝဲပၢ်ဒီးနမ့ၢ်မၢဒီးလဲၤယၤ ပှၢ်ဖဲလီၤဘၣ်ဃးလၢဖးဘုလၢၢ်န့ၣ် အဝဲဒၣ်န့ၣ်ကိးထီၣ်ဝဲဒၣ်ဒီးအပျဲၢ်အဘီၣ်န့ၣ် အိၣ်မးဝဲဒၣ်ယဲၢ်ဂၤဖိဃုဂၤဖိယဲၢ်နၤဧၢ ဒီးလဲၤလီၤဝဲဒၣ်လၢပှၤဒူဖိသဝီဖိဘီးသ့ၣ်မုၢ်ဝၣ်မုၢ်အလီၢ်န့ၣ် ဒီးလဲၤလီၤဝဲတုၤလီၤန့ၣ်နၤ ပှၢ်ထံၣ်ပှၤဒူဖိသဝီဖိတဂၤဒီးတဲဝဲအ့ဒီး သုဒိၣ်ဒီး ကဂ့ၢ်ကဘၣ်အံၤဒီးတဲဝဲ သုမၤလၢပဘၣ်မၤစၢၤသုအမါဒီးပ့ၢ်ဝဲလဲၣ်နၤ ပငါသုတကျိၣ်တစ့ဒီး အဃိဒီး မၤမ့ၢ်ဆူၣ်မၤမ့ၢ်ဆူၣ် သုဒိၣ်အံၤ ပှၤပှၤပှၤ ကၢသ့ၣ်ကၢဝၣ်မ့ၢ်နၤ ပှၤလဲၤန့ၣ်တဲဝဲဒၣ်တၢ်ယဲန့ၣ်နၤဧၢ လဲၤတဲဒီးလဲၤတဲ လဲၤတဲဒီးလဲၤတဲဒီး ပှၤလဲၤတုၤဒၣ်လၢ ဖိၣ်ဃဲဖးကွဲၢ်ကၠီၤအိၣ်ဒီး လဲၤတုၤလၢဖိၣ်ဃဲဖးကွဲၢ်ကၠီၤအိၣ်ဒီး ပှၤဘၣ်ဒီးဒုးဖိၣ်ဃဲဖးကွဲၢ်ကၠီၤအိၣ်တၢ်လီၢ်တတီၤန့ၣ် ကစၢၢ်န့ၣ်မၤသးလီၤဘံကဲးကဲးဖိနၤဧၢ ဒီးမ့ၢ်လၢအဝဲလဲၤလီၤဒီး ပှၤထံၣ်ဝဲဒၣ်ဖိၣ်ဃဲဖးကွဲၢ်ကၠီၤန့ၣ်နီၤ တၢ်ကၢထီၣ်ဝဲဒၣ်သ့ၣ်ကုာ်နၤဧၢ ဒီးဖဲလီၤဒီး အဝဲကွၢ်လီၤဝဲဘျးဘျးလီၤဒီး အါ ပှၤဝဲဒုးပှၤဖိၣ်ဃဲနၤ ဝဲဒုးမ့ၢ်မၤတမံၤဂ့ၤတမံၤဂ့ၤနာ်က့သ့ၣ်ဒုး တမ့ၢ်လၢပှၤကမၤစၢၤနီတဂၤဘၣ်. ဒီးအဂၤတမံၤဒုးဒီးယၤဒုး ပှၤဒိၣ်ပှၤထီဒီးနီၤ အါ ပၢ်ဒုး တၢ်ထူးတၢ်တီၤအိၣ်အါကတၢၢ်ဒီး ပှၤပျံၤဒီး မ့မ့ၢ်လၢပှၤဒူဖိသဝီဖိဒိၣ်အံၤ ပှၤယမ့ၢ်မၤဆူးမၤဆါတဂၤဂ့ၤတဂၤဂ့ၤဒုး တမ့ၢ်လၢဟိးထီၣ်ဟိးလီၤဘူၣ်နီတဂၤဘၣ်. ဖဲလီၤဒီးပှၤကွၢ်လီၤဝဲဒၣ်ဖိၣ်ဃဲဖးကွဲၢ်ကၠီၤန့ၣ် တဲဝဲဖဲလဲၣ် ဖိၣ်ဃဲ နကၢသ့ၣ်ကၢဝၣ်ဒီး ကမ့ၢ်မူနီၢ်လၢတဲဝဲ နကၢတၢ်တခါလီၤလၢယဘၣ်လဲၤမၤစၢၤနၤမ့ၢ်ဝဲလဲၣ်နၤ. ဒီးဖိၣ်ဃဲဖးကွဲၢ်ကၠီၤဒီးကွၢ်ထီၣ်လီၤဒီးတဲဝဲဒီးခွါ ဒီး အလီၢ်မ့ၢ်အိၣ်လၢဘၣ်မၤစၢၤဒီး နဘၣ်မၤစၢၤဝဲသု တဲဝဲ. အါ ဖဲလီၤဒီး ဝဲကွၢ်လီၤဝဲဒၣ်ဖိၣ်ဃဲဖးကွဲၢ်ကၠီၤဘျါလီၤတဲဝဲအါလၢ် မၤစၢၤတကဲဘၣ် မၤစၢၤတကဲဘၣ်နၤအံၤတဲဝဲ. ပှၤဖိၣ်ဃဲပှၤလီၤမိၢ်တၢ်တအိၣ်တၢ်တယၢၤ ဟံၣ်ဃီတအိၣ်ဘၣ် ဘၣ်လဲၤအိၣ်ဒီးဖုသီခါလီၤတဲဝဲ. အဃိမၤစၢၤတကဲဘၣ် မၤစၢၤတကဲဘၣ်. ဖဲလီၤဖိၣ်ဃဲဖးကွဲၢ်ကၠီၤဒီးကွၢ်ထီၣ်လီၤတဲဝဲဒီးခွါဒီးနမၤစၢၤမ့ၢ်တကဲဘၣ်ဒီး မၤဘၣ်ဧါတဲဝဲ ဒီးယကကၢကယီကယီယၤတဲဝဲ. ဒီးတဲပိၢ်တဲအါတၢ်က့ၢ်တဂ့ၤယၤ ပှၢ် ဖဲဖဲလီၤဒီး ဝဲပှ့ၤထီၣ်နၤဧၢ ပှ့ၤထီၣ်လီၤန့ၣ်နီၤ ဘၣ်ဃးလၢ အဝဲဒၣ် ဖးဘုလၢၢ်န့ၣ် တဲဘၣ်ဝဲဒၣ်အပျဲၢ် သၢဂၤလွံၢ်ဂၤယဲၢ်န့ၣ် တဲဝဲကဲ ပျဲၢ် တမံၤတမံၤဒီး မၤယံာ်မၤနီၢ်သးတဲဝဲ. ပှၤဖှီၣ်ဖိယဲၢ်နၤ ယမ့ၢ်မၤသံမးန့ၣ် အလုၢ်အပှ့ၤတအိၣ်ဘၣ်တဲဝဲ. အဃိန့ၣ်န့ၣ် ခဲခဲဒီး နသုဟံးထီၣ်သ့ၣ်ကုာ်တကုာ်န့ၣ် ဟံးထီၣ်သ့ၣ်ကုာ်တကုာ်လီၤန့ၣ် နသုလဲၤကၢကၠီၤ ကၢကၠီၤကွၢ်ဖဲအကွဲးဘၣ်ဘၣ်န့ၣ်နီၤ စၢၤလီၤတ့ၢ်ဝဲဒၣ် ဖိၣ်ဃဲဖးကွဲၢ်ကၠီၤဒီးအခီၣ်ဒီးနသ့ၣ်ကုာ်တကုာ်န့ၣ်ဒ် ကါတိၤထီၣ်ဖဲန့ၣ် လိၣ်ကွၢ်ထွဲဘၣ် ယကမၢပှၤဒူဖိသဝီဖိ က့ၤခဲလၢာ်ကၠီပျီလီၤ. ဖဲလီၤဒီးအပျဲၢ်န့ၣ်နီၤ လဲၤဃီၤဝဲဖျီ ဖျီဖျီဖျီ တဲဝဲဖဲလီၤခွါ ပှၤတၢ်ဒုးဘၣ်ကၢကၠီၤနၤတဲဝဲ ဒီး နကၢတဂၤဒုးကၢန့ၢ်ဘၣ် တၢ်သ့ၣ်ကုာ်တကုာ်ဖးဒိၣ်ညါတဲဝဲ. ဒီးတဲဝဲခွါနမ့ၢ်ကၢကၠီၤယၤဒုးဂ့ၤဝဲ. ဒီးဖဲလီၤန့ၣ်နီၤ ဘၣ်ဃးလၢဖိၣ်ဃဲဖးကွဲၢ်ကၠီၤဒီးတၢ်တ တီၤသူၣ်ပာ်သးတ ပလီၢ်သူၣ်ပလီၢ်သးက့ၤ ဖဲလီၤပှၤကၠီထီၣ်ဝဲဒၣ် သ့ၣ်ကုာ်တကုာ်နၤ ပှၤကၠီထီၣ်လီၤဒုးဒီး ပှၤကွၢ်လၢကွဲးလီၤလံဧါ လီၤလံဧါလီၤဒုးဒီး ပှၤစၢၤတ့ၢ်လီၤဝဲဒၣ်ဒီး ဖိၣ်ဃဲဖးကွဲၢ်ကၠီၤအခီၣ်န့ၣ် လၢပှၤစၢၤတ့ၢ်လီၤဒီး ဖိၣ်ဃဲဖးကွဲၢ်ကၠီၤန့ၣ်နီၤ တဘျီန့ၣ်အခီၣ်ခံခီန့ၣ်ကါဝဲန့ၣ်နၤ. ဖိၣ်ဃဲဖးကွဲၢ်ကၠီၤအခီၣ်ကါလီၤဒီး ဘၣ်ဃးလၢဝဲဒၣ် သထ့ဖုပှၢ်အဖိခွါ ဖးဘုလၢၢ်န့ၣ်နီၤ တဲဝဲန့ၣ် ဒွးဘၣ်လံဧါအံၤ ယဟဲတဲဒၣ်နၤတဲဆၢယၤပဲာ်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 အံၤ ဘၣ်ဃးလၢပှၤဒူဖိသဝီဖိန့ၣ် တဟဲမၤစၢၤနၤနီတဂၤလၢၤဘၣ်. ယကကိးက့ၤခဲလၢာ်ကၠီပျီလီၤ. နၤန့ၣ်နကဘၣ်အိၣ်က့ၤဖဲပှၢ်တဘ့ၣ်ဒီး နကဘၣ်တိၢ်နီၣ်ဒီးတၢ်အၢတၢ်သီတၢ်ဒူတၢ်ကိၤလီၤ. ပှၢ်လီၤဖိၣ်ဃဲဖးကွဲၢ်ကၠီၤဒုးမၤတဘၣ်လၢၤဘၣ် ဘျီန့ၣ်နၤ. ဒီးဘၣ်ဃးလၢအဝဲဒၣ်ဖးဘုလၢၢ်ဒုးတဘျီန့ၣ် တဲဝဲကဲ မုၢ်ဂၤသ့ၣ်ဖါတံၢ်သ့ၣ်ပုၢ်သ့ၣ်ဝဲၢ်သ့ၣ် က့ၤတခီ ပှၤရၤသုလိၣ်မၤစၢၤမးတဲဝဲ. မၤစၢၤမ့ၢ်ဘူၣ်တဂၤမၤစၢၤဒံး နီၤ သုမ့ၢ်အဲၣ်ဒိးလၢသုအိၣ်တ့ၢ်ဒ်သိးအီၤန့ၣ် မၤစၢၤမ့ၢ်ဘူၣ်တဂၤမၤစၢၤဒံးနၤ. ပှၤမၤစၢၤတဘူၣ်နီတဂၤဘၣ်. ဘၣ်ဃးလၢပှၤဒူဖိသဝီဖိဖဲန့ၣ်ဒူန့ၣ်ဒုး ဝံထီၣ်ဝဲဒၣ်သ့ၣ်မုၢ်အဝၣ်ဒ့ဧါ လၢကျီလီၤဝဲဝံၤတဒူန့ၣ် ဒီးဟးက့ၤဝဲန့ၣ်နၤတဖှဲးန့ၣ် ပှၤဖိၣ်ဃဲဖးကွဲၢ်ကၠီၤဒုးတဘျီန့ၣ် မၤတဘၣ်ဘၣ်နီၤ. အဝဲဒၣ်ဒီးကဟးဒီးဟးတသ့ ကလဲၤဒီးလဲၤတသ့လၢၤဘၣ်. အဝဲဘျိၣ်ဘျိၣ်ဘျိၣ်ဝဲတတီၤဖိလီၤ ပှၤတၢ်တုၤဖဲသ့ၣ်ခီၣ်ထံးလီၤဒီး ပီၤတနံၤနီၤဝဲဒၣ် အသးတသ့ထူၣ်န့ၣ်နၤ. ဒီးဖိၣ်ဃဲဖးကွဲၢ်ကၠီၤတဘျီန့ၣ်ဒုးအိၣ်ဝဲယနၤ အိၣ်ဝဲဒီးနၢ်ဟူဝဲဒၣ်ဘၣ်ဃးလၢ တၤဟိသဲးကီးလၢ ပှၢ်ပူၤန့ၣ်နၤ ခိၣ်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 န့ၣ် ဒီးဘၣ်ဃးလၢထိၣ်ဖိလံၣ်ဖိဒီးဟဲယူၤဝဲဒၣ်ဖဲ ဖိၣ်ဃဲဖးကွဲၢ်ကၠီအမဲာ်ညါန့ၣ်နၤ, မ့ၢ်လၢဖုသီခါဒီးတၢ်တဲဝဲဒ်န့ၣ်နီၤ အဝဲဒၣ်န့ၣ် တသ့ၣ်ညါဝဲဘၣ်, ဘၣ်ဒီးဘၣ်ဃးလၢဖိၣ်ဃဲဖးကွဲၢ်ကၠီတၢ်ကဲထီၣ်သးဒီးအီၤန့ၣ်, နာ်က့သ့ၣ်န့ၣ်န့ၣ်နီၤ မ့ၢ်ကခိးကွၢ်ဝဲဒၣ်ဒံးဃီ မ့ၢ်သ့ၣ်ညါဝဲန့ၣ်, ဒီးဖဲလီၤမ့ၢ်လၢဖိၣ်ဃဲဖးကွဲၢ်ကၠီဒီးအိၣ်ဝဲနၤ အိၣ်ဝဲဒီးဆိကမိၣ်အၢ ယတဲဒီးတၢ်အိၣ်မူဒုးဒ်သိးဒီးပှၤတဲလီၤမးနီၤ, မိၢ်တအိၣ်ပၢ်တအိၣ်ဘၣ် ဖှီၣ်သံယာ်သံလီၤ. အဃိန့ၣ်ဒီးတမံၤဂ့ၤတမံၤဒီး ခီၣ်ခံခီဒီးကါလံက့, တမ့ၢ်လၢဟးသံက့ၤသ့လၢၤဘၣ်, မ့ၢ်ဘၣ်သံဖဲဒီးကသံဖဲဒ်ဧါ, ဒီးဖိၣ်ဃဲဖးကွဲၢ်ကၠီန့ၣ် ဆိကမိၣ်ဝဲဒၣ်တၢ်ကဲန့ၣ်, ဒီးနာ်က့သ့ၣ်ဒီးအဝဲအိၣ်ဝဲက့နၤလၢပှၢ်ဖးဒိၣ်တဘ့ၣ်န့ၣ်ကိးပူၤန့ၣ်, ဝဲအိၣ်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 ဝဲဒၣ်တၢ်န့ၣ် ပှၤဘၣ်ဝဲဒၣ်လၢမုၢ်ဘၣ်လီၤ ဖဲ 4 နၣ်ရံၣ်ဘျဲၣ်ဘျဲၣ် 5 နၣ်ရံၣ်န့ၣ်န့ၣ်နၤ, ပှၤနၤတၢ်တဲဝဲဒၣ်န့ၣ်လၢ ဝဲဒၣ်ဖိၣ်ဃဲဖးကွဲၢ်ကၠီဆ့ၣ်နီၤတၢ်မဲာ်ညါတီတီလၢ ကျဲန့ၣ်နၤဧၢ, နၤမ့ၢ်တပံသီၣ်ဧါ တပုၢ်သီၣ်ဧါသ့ၣ်ဘၣ် နၤအူပၠးတပူၤတပံန့ၣ်, သီၣ်ပၠးသးဝံၣ်ပၠးတၢ်ဂၢၢ်ဂၢၢ်နၤ ပှၤဖိၣ်ဃဲဖးကွဲၢ်ကၠီဆိကမိၣ်အ့ၣ်, ဒီးမတၤဒုးသီၣ်တဒူၣ်လဲၣ်နၤ, ပှၤဒီးဖိၣ်ဃဲဖးကွဲၢ်ကၠီဒုးတနၢ်ဟူဘၣ်ကကြီယဲဘၣ်နီၤ လၢပှၤအူပံၤအူပံၤန့ၣ်, ဒီးလၢအဆိကမိၣ်အၢ မတဂၤဒီးလဲၣ်နၤ ဟဲအူတပူၤတပံဒီး သီၣ်ဒီးဒီဒူၣ်ဒီထၢလီၤ. ပှၤဖိၣ်ဃဲဖးကွဲၢ်ကၠီဆိကမိၣ်ဒီး ဟဲဖဲဒီးမ့ၢ်ထံၣ်ယၤဒီးကမၤစၢၤကွၢ်ဒ်နၤ ပှၤလီၤဖိၣ်ဃဲဖးကွဲၢ်ကၠီအိၣ်ဝဲနၤ ကလဲၤကက့ၤတသ့, ဖိၣ်ဃဲဖးကွဲၢ်ကၠီအိၣ် အိၣ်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 ဝဲတတီၤဖိဒီးမ့ၢ်ဘၣ်နၤ, လၢတၢ်မဲာ်ညါန့ၣ်န့ၣ်နီၤ ဖါတံၢ်ဟဲပၢၢ်ထီၣ်တၢ်နၤဧၢ, ပှၤဖါတံၢ်တၢ်န့ၣ်နီၤ လ့ၤဝဲဒၣ်ဒီးထဲကူတဘ့ၣ်န့ၣ် ဟးက့ၤဝဲတီန့ၣ် တီန့ၣ်နၤတဂၤလီၤပှၤန့ၣ်, အဝဲဟးက့ၤ ဟးက့ၤ ဟးက့ၤ ဟးက့ၤဝဲတတီၤဖိလီၤန့ၣ် နၤထံၣ်ဝဲဒၣ်လၢဖိၣ်ဃဲဖးကွဲၢ်ကၠီဒီး ထံၣ်ဖိၣ်ဃဲဖးကွဲၢ်ကၠီလၢပှၢ်နၤကွၢ်ဒၣ်အ့ၣ်, ဒီးဖိဒိၣ်ခွါတၢ်ဒီးကဲကဲလဲၣ်နၤကွၢ်ဝဲ, ဒီးတဟူးထီၣ်တဟူးလီၤလၢၤ, လီၤတဲဝဲဒီးဖိလီၤဖိဒိၣ်, ဒီးနမၤလၢသ့ၣ်ခီၣ်ထံးအီၤ, အၢ တဲဝဲဖါတံၢ်ဧၢနီၤ ဟးတသ့လၢၤဘၣ် တဲဝဲဖါတံၢ် ဖဲလီၤနၤဘၣ်ဃးလၢဝဲဒၣ်ဖါတံၢ်တၢ်န့ၣ်နီၤ, ကွၢ်လီၤဝဲဒၣ်လၢဖိၣ်ဃဲဖးကွဲၢ်ကၠီအခီၣ်န့ၣ် အပှၤသးဖိၣ်ဃဲဖးကွဲၢ်ကၠီ အခီၣ်လီၤဘျးတကဲလံဒီး ပှၤခံကပၤန့ၣ်နီၤ ကးတိၤထီၣ်တၢ်န့ၣ် ဒီးတသွံၣ်တသွ့ဘၣ်, ဒီးဖဲလီၤန့ၣ်နီၤ ဘၣ်ဃးလၢဖါတံၢ်တၢ်န့ၣ်ဒီး တဲဝဲဒီးဖိဒိၣ် ဒီးနတၢ်အံၤဒီးကဲထီၣ်သးကဲကဲလဲၣ်နၤ တဲဝဲဖါတံၢ်ဧၢ တဲတသ့တဲတဘၣ်လၢၤဘၣ်နၤ ဖိၣ်ဃဲဖးကွဲၢ်ကၠီတဲ, ဒီးတၢ် ဘၣ်ဒီးဒုးယၤဒုးဖှီၣ်ဒုးဖှီၣ်လီၤ တဲဝဲဖါတံၢ်, ဒီးဖှီၣ်တကးဒံးဘၣ်န့ၣ်နီၤ ပှၤမၤနးအီၣ်ဒံး တဲဖါတံၢ်, ဒီးဟဲကျီစၢၤန့ၢ်ပှၤသ့ၣ်မုၣ်, ဟဲတူၢ်ဖံးဟဲတူၢ်ငါဒ်သိးကန့ၢ်ကျိၣ်ကန့ၢ်စ့ဒီးတဲဝဲ ပှၤတဲဝဲဖါတံၢ်, ဒီးတထံဖိခွါတဂၤဒီး ပှၤသူၣ်တဂ့ၤသးတဝါဘၣ်တဲဝဲ, ဒီးကၢတံၢ်လီၤဝဲဒၣ်ယၤဒီး အသ့ၣ်ကုာ်လီၤဒီးယခီၣ်န့ၣ်ကးဝဲန့ၣ် တဲဝဲဖါတံၢ်ဧၢ, မၤစၢၤမ့ၢ်သ့ၣ်ဒီး မၤစၢၤတစဲးမး တဲဖါတံၢ်ဧၢ, ဝဲဘၣ်ဃးလၢ အိၣ်ဒၣ်ဖါတံၢ်တၢ်န့ၣ်နီၤ ဘၣ်ဃးလၢတၢ်အူတၢ်ပီတၢ်ပံတၢ်ကျၢၤဒုးအါ လၢပှဲၤလီၤပှၤအံၤန့ၣ်, ဒီးဖဲလီၤန့ၣ်နီၤ တဲဝဲအၢဒီး ဖိဒိၣ် မ့ၢ်ကဲအိၣ်ခိးဖါတံၢ်ကၠိ ဖါတံၢ်ကကျီန့ၢ်ဝဲဒၣ်သ့ၣ်ဖိဝၣ်ဖိနီၤ တက့ဘိခံက့ဘိနီၤ, ဖဲလီၤဒီးဘၣ်ဃးလၢ ဖါတံၢ်အလဲၤကျီဝဲဒၣ်သ့ၣ်က့ဝၣ်က့နၤ, ကျီဝဲဝံၤလီၤန့ၣ်နီၤ ဟးက့ၤဘံထီၣ်န့ၢ်ဝဲဒၣ်ဖိၣ်ဃဲဖးကွဲၢ်ကၠီအခီၣ်န့ၣ်နၤ, ဘံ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 ဝဲဝံၤလီၤဒီးပှၤ တဲဝဲကဲဖိဒိၣ် နဂဲၤဆၢထၢၣ်တကဲး, ပှၤဖိၣ်ဃဲဖးကွဲၢ်ကၠီဒီးတဲအီၤဒီးဖါတံၢ် ဒီးဂဲၤဆၢထၢၣ်သ့ဝဲလဲၣ်နၤ, တဲဂဲၤဆၢထၢၣ်မ့ၢ်သ့ဘၣ်ဒီးဘၣ်နီတမံၤမးတဲဝဲ ယကကၠီဆၢထၢၣ်နၤတကဲး, ပှၤဖဲလီၤဒီးအဝဲကၠီဆၢထၢၣ်ဝဲဒၣ်ဖိၣ်ဃဲဖးကွဲၢ်ကၠီန့ၣ်, လၢကၠီဂဲၤဆၢထၢၣ်ဖိၣ်ဃဲဖးကွဲၢ်ကၠီလီၤန့ၣ်နီၤ တၢ်တဲဝဲဒၣ်န့ၣ် ပၢ်နၤ, ဘၣ်ဃးလၢဖါတံၢ်ဂၤန့ၣ် အထံပူၤဧါဒ်သိးဒီး တၢ်နၢမူထံဧါဒ်သိးဒီးသိန့ၣ် လီၤတဲာ်မးဝဲတပူၤကျီနၤ, လီၤတဲာ်တပူၤလီၤ ဖိၣ်ဃဲဖးကွဲၢ်ကၠီတဲ အ့ ဖါတံၢ် နတၢ်လီၤတဲာ်တခါတဲဝဲ, တဲဝဲဖိဒိၣ်ဘၣ်နီတမံၤဘၣ် လီၤတဲာ်ဒၣ်ဝဲ, တၢ်တခါန့ၣ်သိလီၤတဲဝဲ, ဖဲလီၤအဝဲကၠီဂဲၤဆၢထၢၣ်ဖိၣ်ဃဲဖးကွဲၢ်ကၠီန့ၣ် ကၠီဆၢထၢၣ်ဖိၣ်ဃဲဖးကွဲၢ်ကၠီဝံၤလီၤန့ၣ်နၤ တၢ်တဲဝဲဒၣ်န့ၣ်ပှၢ်နၤ, တဘျီန့ၣ်နီၤ တဲဝဲဒီးဖိဒိၣ် ဖိဒိၣ်, ပှၢ်မၤသးလဲၣ်တဲဝဲ, ဒီးနဆၢထၢၣ်မၤသးကိၣ်ညါတစဲးတဲဝဲ တဲဝဲဖါတံၢ်နီၤ, နမၤန့ၢ်ယၤတသ့ၣ်က့တဝၢ်က့ဒီးတဲဝဲ, ဆၢထၢၣ်ဒုးကိၣ်ညါတစဲးတဲဝဲ ဖါတံၢ်ပှၢ်ဆါဒုးဆါတပှၢ် တဲဖါတံၢ်ဧၢ, ပှၢ်တၢ်ခီၣ်ဒ့ကၢ်တိၤထျီဝဲဒၣ်ဖိၣ်ဃဲ အဝဲ ဖးကွဲၢ်ကၠီန့ၣ်, ဒီးဖဲလီၤန့ၣ်ဒီးတဲဝဲ ဖိဒိၣ် ဘၣ်နီတမံၤဘၣ် နဆၢထၢၣ်ကစီၤဆိကယီကယီနီၤ, ဖါတံၢ်ကမၤန့ၢ်နၤဘၣ်ဃးလၢထံအူထံပီဒ် ဒီးသိအူသိပီဒ်, တဘျီန့ၣ်န့ၣ်နီၤ ဘၣ်ဃးလၢအဝဲဒၣ် ဖါတံၢ်တဂၤန့ၣ်နီၤ တဲဝဲကဲ ဖိဒိၣ် နဆ့ၣ်နီၤလၢသ့ၣ်ဖူခိၣ်ဒ်, ပှၤလီၤဖိၣ်ဃဲဖးကွဲာ်ကၠီဆ့ၣ်နီၤနၤ ဆ့ၣ်နီၤခီၣ်ဒ့လီၤ ကစဲးပဲလဲၤလဲၤပဲလဲၤလဲၤန့ၣ် ဒီးဖဲလီၤမ့ၢ်လၢ အဝဲဒၣ်ဖါတံၢ်တဂၤန့ၣ်နီၤ တဘျီန့ၣ် အဝဲဟံးထီၣ်ဝဲဒၣ်သိအူသိပီလီၤဒီး ပှၤအဝဲရိထီၣ်ဝဲဒၣ်တၢ်အူတၢ်ပီဘံၣ်လီၤမဲာ်ထူကဖၣ်သၣ်ကမဲာ်ဝဲ ပှၤထးခိၣ်ဟိမၤဒၣ်မ့ၢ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 ်နၤဧၢ ဒီးတကၠိဘျီ ကၠီထီၣ်မ့ၢ်နၤ ကၠီထီၣ်မ့ၢ်လီၤန့ၣ်နီၤ လူလီၤဝဲဒၣ်သိအူတခါန့ၣ်လၢ စုညါသးလိၤန့ၣ် လူလီၤဝဲသိအူတခါလၢစုညါသးလိၤလီၤ ပှၤနၤတဘျီန့ၣ်ဒုး အဝဲဖှူလီၤန့ၢ်ဝဲဒၣ် ဖိၣ်ဃဲဖးကွဲာ်ကၠီအခီၣ်လၢ အကၢ်ခံခီနၤ အဝဲဖှူတဖှူ ဖှူတဖှူနၤ ဖှူကီခီ ရိကီခီ ဖှူကီခီ ရိကီခီ ပၢနၤ ဖှူဒီးရိ ဖှူဒီးရိန့ၣ် ကအိၣ်မးဝဲဒၣ်မံးနံး 10 10 ဘျဲၣ်အံၤနၤဧၢ တကၠိဘျီ ပှၤတဲဝဲ ဖိဒိၣ် အိၣ်ကစီၤဆိတကၠိဖိ တဲဝဲ ဖိဒိၣ် မုၢ်ဒုးတဟါတဘၣ်ဒံးဘၣ် တဲဝဲ ဖါတံၢ်ဆိကမိၣ်ဒုးဘၣ်ဒီး ဖါတံၢ်တၢ်အူတၢ်ပီဒုး တကၠိဖိဒုးဝဲဒုး ကဘျါလီၤ တဲဝဲဖိဒိၣ် ဖဲလီၤဒုးဒီး အိၣ်ဝဲနၤ အိၣ်ဝဲတတီၤဖိလီၤ မ့မ့ၢ်လၢဝဲဒၣ် ဖိၣ်ဃဲဖးကွဲာ်ကၠီန့ၣ်နီၤ တဲဝဲဒီးဖါတံၢ် ဒီးနတၢ်ဒီးနအိၣ်ကဒီးတၢ်လီၢ်တၢ်ကျဲဘျဲၣ် တဲဝဲ တထံၣ်ဘၣ်နတဲ တထံၣ်ဘၣ်နတီၤနီတဘျီဘၣ် တဲဝဲဖိဒိၣ်ဧၢနီၤ ဖါတံၢ်ဒုး ဘၣ်တဲနၤဒုး ဖါတံၢ်ဒုးအိၣ်လၢပှၢ်မုၢ်သီထိပူၤလီၤ. အီ ဒီးတဲဖါတံၢ်ဒီးနအိၣ်လၢပှၢ်မုၢ်သီထိပူၤဒီးနအိၣ်ညီတဂၤလၢ် တဲဝဲဖါတံၢ် ဒီးပှၤကိးနမံၤလဲၣ်နၤ တဲဝဲဖိဒိၣ်နီၤ ဖါတံၢ်ဒုးပှၤကိးမ့ၢ်ဝဲဒၣ်လၢတံၢ်ကစၢၢ်တံၢ်ကစၢၢ်လီၤ တဲဝဲ ဖါတံၢ်ဒုးအိၣ်တဂၤလီၤ ဖိဒိၣ်အိၣ် မါတအိၣ်ဘၣ် တဲဖိဒိၣ် အီ ဖိဒိၣ် ဖါတံၢ်သးပ့ၤနီၣ်ကးနမံၤ တဲဝဲ နဲၣ်မးပှၤကိးနမံၤလဲၣ် တဲဖါတံၢ် ပှၤကိးယမံၤလၢ အဝဲဒၣ် ဖိၣ်ဃဲဖးကွဲာ်ကၠီလီၤမုၢ် တဲဝဲဖါတံၢ် အီ တဲဝဲဖိဒိၣ် ဒီးပှၤကိးနမံၤလၢ ဖးကွဲာ်ကၠီနီၤ ဒီးတဲဝဲဖိဒိၣ်ဒီးတၢ်တခါအံၤဒီး ပှၤဖါတံၢ်ဒုးအဲၣ်ဒိးသ့ၣ်ညါက့ၤ တဲဝဲ ဒီးမ့ၢ်နၤတဂၤအံၤဒီး ဘၣ်ဃးလၢပှၤမၤဆူးမၤဆါနၤန့ၣ်မ့ၢ် နတၢ်န့ၣ်ဘၣ်ဃးလၢအဝဲဒၣ်သထ့ဖိခွါတဂၤန့ၣ် အဝဲန့ၣ် နမၤကမၣ်အီၤတၢ်တမံၤမံၤဃီဧါ တဲဝဲဖိဒိၣ် တဲဝဲဖါတံၢ်ဧၢနီၤ အဝဲဒၣ်ယတမၤကမၣ်အီၤနီတမံၤဘၣ် တၢ်ကမူးတၢ်ကမၣ်ဒုးတအိၣ်နီတမံၤဘၣ် ဒီးတဲဝဲဖိဒိၣ်ဒီး နတၢ်န့ၣ်ဒီးမၤကၢ်ညီနခီၣ်ဘၣ်လီၤ အါ တဲဝဲဖါတံၢ်ဧၢ သ့ၣ်ညါဘၣ် တဲဝဲဒီးဆိကမိၣ်ဝဲဒၣ်လၢအဘၣ်ဒီး ဒီးမၤကၢ်ဝဲအခီၣ်န့ၣ် တဲဝဲ တဲဝဲဖိဒိၣ် ဝဲ တဘၣ်ဘၣ် ဝဲမၤတၢ်တခါန့ၣ်တဘၣ်ဘၣ် ဒီးတဲဝဲဖိဒိၣ် မ့တမ့ၢ်ဘၣ်ဒီး နတၢ်န့ၣ်ဒီး နမၤကမူးမၤကမၣ်အီၤတဘျီဘျီဃီဧါ တဲဝဲလၢ နနီၢ်ဆံးခါ နထံၣ်ဘၣ်အီၤဖးယံာ်လံဧါ နတၢ်န့ၣ် အါ တဲဝဲဖါတံၢ် တၢ်ကမူးတၢ်ကမၣ်လၢယကမၤဆူးမၤဆါအီၤဒုးတအိၣ်ဘၣ် တဲဝဲ ယရ့ဒီးအီၤန့ၣ်နီၤ လၢနီၢ်ဆံးဆံးလီၤ တဲဝဲ လၢ ကျၢထီၣ်တၢ်ဖံးတၢ်မၤန့ၣ် ယဟဲမၤလီၤ တဲဝဲ ဖါတံၢ်ဧၢ ယဟဲမၤန့ၣ် အါတက့ၢ်လၢမၤဆူးမၤဆါယၤလီၤ တဲဝဲဖါတံၢ် နာ်က့သ့ၣ်ဒီးပှၤတၢ်တဘျီညါလၢ ဝဲမၤဒ်န့ၣ်တုၤလၢယခီၣ်ကၢ်လီၤ ပှၤမၤတဘၣ်လီၤဒီး တဲဝဲဖါတံၢ်ဧၢ ဖဲလီၤဒီးကးလိာ်သးဂ့ၢ်ကးလိာ်သးကျိၤန့ၣ် နီၢ်ခံဂၤန့ၣ် ဒီးဖဲလီၤန့ၣ် မ့ၢ်ဘၣ်တဲဘၣ်လီၤဃးလၢအဝဲဒၣ်ဖါတံၢ်ကစၢၢ်န့ၣ်နၤဧၢ တံၢ်ကစၢၢ်န့ၣ်န့ၣ်နီၤ တဲဝဲကဲဖိဒိၣ် ဘၣ်ဒီး နခီၣ်ဒုးကဘျါလံ တဲဝဲဖိဒိၣ် ဒီးဖါတံၢ်ဘျါလံဧါ အါ ဖါတံၢ်တယာ်ဒုးဘၣ်ဒီးဒုးဘျါလံ တဲဝဲဖိဒိၣ်ကဲ တမံၤတမံၤဒီး နဆၢထၢၣ်ကွၢ်မုၢ်မုၢ်နီၢ်နီၢ် နဟးထီၣ်ကွၢ်နီၢ်တခါဖိခံခါဖိ ဖဲလီၤဘၣ်ဃးလၢ ဖိၣ်ဃဲဖးကွဲာ်ကၠီန့ၣ် တဘျီန့ၣ် စံၣ်လီၤတဃဲနၤ စံၣ်လီၤဃဲဒီးဃ့ၢ်နၤ မၤသးအခီၣ်န့ၣ် အတၢ်ဘျါနၤဧၢ တဆူလၢၤဘၣ် တဆါလၢၤဘၣ် အဝဲဟးဝဲတီနဲၣ်တီနဲၣ်န့ၣ် ဟးဒ်သိးပှၤဟးလၢပှၤခီၣ်တဘၣ် ဒိတဘၣ်ထံးတကူတကၢ်နီတဘျီဘၣ်န့ၣ် ဝဲဖဲလီၤတဲဝဲ ဖါတံၢ် နကသံအခါပံယၤလံ တဲဝဲ ဒီးယခီၣ် ဒီးခိၣ်တီဒီးကၢ်ဒီးလီၤကစဲဒီး တဲဝဲတဘျီညါဒီး ယဆၢထၢၣ်ယဟးအ့ၣ်အ့ၣ်ဆ့ဆ့ဒီး တဲဝဲဖါတံၢ် ပှၤတဆါလၢၤဘၣ်နၤ တဲဝဲဖါတံၢ်ဧၢ ဖိဒိၣ်နီၤ မ့ၢ်တဆါလၢၤဘၣ်ဒီး ဖါတံၢ်ဒုးတယာ်ဒီးဘျါမုၢ်မုၢ်နီၢ်နီၢ်လံ တဲဝဲဖိဒိၣ် ဒီးတမံၤတမံၤဒီးနီၤ ဖါတံၢ်ဒုးဘၣ်ဒီးဒုးကဘၣ်က့ၤလၢဟံၣ်ဒံး နဲအီၤမး တဲဝဲဖိဒိၣ် နတၢ်ဒီး နက့ၤလၢဟံၣ်လၢဃီဒံးဧါနၤ အါ ဘၣ်ဃးလၢဖိၣ်ဃဲဖးကွဲာ်ကၠီန့ၣ်နီၤ တဲဝဲဒီးဖါတံၢ်ဧၢနီၤ ယၤဒီးယဟံၣ်ယဃီတအိၣ်ဘၣ် တဲဝဲ ယအိၣ်ဝဲဒၣ်ဒီးဖုသီခါလီၤ ယအိၣ်ဒီးဖုသီခါလီၤ အဃိန့ၣ်ဒီးဘၣ်ဒီးဒုး ယတက့ၤညီလၢၤဘၣ် တဲဝဲဖါတံၢ်ဧၢ ယမ့ၢ်က့ၤဒီးတဲဝဲဒီး ပှၤမ့ၢ်ထံၣ်ယၤဟးထီၣ်ဟးလီၤလၢဒူပူၤသဝီပူၤဒီးခဲကီးဒီး ပှၤကမၤဆူးမၤဆါယၤဒီး ဒီးယမ့ၢ်အိၣ်ဝဲဒၣ်ဖဲပှၤမၤသ့ၣ်မုၢ်ဝၣ်ဒ့တဒူၣ်ယၤလီၢ်အကျဲဒီး နီၤ ခဲကီးဘၣ်ဃးလၢသထ့ဖိခွါဒီးမ့ၢ်ထံၣ်ယၤဒီး ကမၤဆူးကမၤဆါယၤကနၣ်န့ၢ်ဒံးအလီၢ်ဒံး တဲဝဲဖါတံၢ် ပှၤတမံၤတမံၤဒီး တဲဖါတံၢ်ဧၢနီၤ နမ့ၢ်အဲၣ်လၢယလဲၤပိာ်နခံလဲၤအိၣ်ဒီးနၤဒ်ဒီး ယကလဲၤအိၣ်ကွၢ်ဆိဒီးနၤဒ်မး တဲဖါတံၢ် ဒီး မ့မ့ၢ်လၢအဝဲဒၣ်ဖါတံၢ်တံၢ်ကစီၣ်ဒီး တဲဝဲဒီးဖိဒိၣ်ဒီးသ့ၣ်ညါ တဲဝဲ နလဲၤအိၣ်ဒီးဖါတံၢ်မ့ၢ်မုာ်တပှၢ်ကတၢၢ်ဒီး ပှၤဘၣ်ဃးလၢနၤဒီး နကဲပှၤကညီတဂၤလၢသူၣ်ဂ့ၤသးဝါလီၤ တဲဖိဒိၣ်နီၤ. နမ့ၢ်လဲၤအိၣ်ဒီးဖါတံၢ်ဒီး ဖါတံၢ်ဒီးကဟ့ၣ်လီၤနၤ ဘၣ်ဃးလၢတၢ်ကူၣ်ဘၣ်ကူၣ်သ့နီၤ, ဘၣ်ဃးလၢတၢ်အူတၢ်ပီ, ဘၣ်ဃးလၢတၢ်ပံတၢ်ကျၢၤယ့ၤ တဲဝဲဖိဒိၣ်နီၤ, ကွၢ်လၢနၤလီၤ. တမံၤတမံၤ နမ့ၢ်အဲၣ်ဒိးလဲၤအိၣ်ဒီးဖါတံၢ်အီၤဒုဒီး နလဲၤအိၣ်သ့ တဲဝဲဖိဒိၣ်. ဒီးမ့ၢ်လၢဖိၣ်ဃဲဖးကွဲၢ်ကၠီဒီး တဲဝဲဒီးဖါတံၢ်ဒီးသ့ၣ်ညါနီၤ, နမ့ၢ်အဲၣ်အီၤဒုဒီး ယကလဲၤအိၣ်ဒီးနၤ တဲဝဲဖါတံၢ်. ဂ့ၤလံ တဲဝဲဖိဒိၣ်, မ့မ့ၢ်ယကဲန့ၣ်န့ၣ်နီၤ ပှၤအိးထီၣ်ဖါတံၢ်ခံတခီ တဘျီန့ၣ်န့ၣ်နီၤ ဘၣ်ဃးလၢဖိၣ်ဃဲဖးကွဲၢ်ကၠီန့ၣ် ပိာ်ထီၣ်ဝဲဒၣ်တံၤကစၢၢ်ခံနၤဧၢ. ဒီးတံၤကစၢၢ်ဒီးတၢ်ဟံၣ်အဃီဒီးအိၣ်လၢပှၢ်ဖးဒိၣ်ကိးပူၤဒီး တဘျီန့ၣ်နီၤ ဘၣ်ဃးလၢဖိၣ်ဃဲဖးကွဲၢ်ကၠီဒီးတံၤကစၢၢ်န့ၣ်က့ၤဝဲနၤဧၢ. တံၤကစၢၢ်က့ၤတက့ၤ က့ၤတက့ၤ က့ၤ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 ဝဲတတီၤလီၤန့ၣ်နီၤ ဘၣ်ဃးလၢထိၣ်ဖိလံၣ်ဖိန့ၣ် ယူၤဝဲဒၣ်လၢ တံၤကစၢၢ်အမဲာ်ညါ လၢဖိၣ်ဃဲဖးကွဲၢ်ကၠီအမဲာ်ညါန့ၣ်နီၤ ဒီးက့ၤတက့ၤ က့ၤတက့ၤ ထိၣ်ဖိလံၣ်ဖိဒီးကိးတကိး ကိးတကိးနၤဧၢ. ဒီးတတီၤလီၤန့ၣ်နီၤ တၢ်တဲဝဲဒၣ်န့ၣ် ပှၤလၢတၢ်မဲာ်ညါန့ၣ်နီၤ အိၣ်ဝဲဒၣ်ဒီးလၢၢ်တလိၣ်နၤဧၢ. လၢၢ်တလိၣ်န့ၣ်န့ၣ်နီၤ လၢအဖီခိၣ်န့ၣ် ပှၤဘီသိၣ်အိၣ်ဖဲန့ၣ်တဒုဒီး ဘီသိၣ်တဒုန့ၣ်နီၤ ကညီၤထီၣ်ဝဲဒၣ်နၤဧၢ. လၢဘီသိၣ်ကညီၤထီၣ်လီၤဒုဒီး ပၢ်နၤဘၣ်ဃးလၢအဝဲဒၣ် ဖိၣ်ဃဲဖးကွဲၢ်ကၠီန့ၣ် တဲဝဲအံၤ ဖါတံၢ်ဧၢ, ဘီသိၣ် ဘီသိၣ် ဘီသိၣ်လၢတၢ်မဲာ်ညါတဒုတဲဝဲ, ပှၤဝဲဒုကအ့ၣ်ပှၤတဲဝဲ. မ့မ့ၢ်လၢအဝဲဒၣ် တံၤကစၢၢ်ဒီးတဲဖိဒိၣ် လိၣ်ပျံၤတၢ်ဘၣ် တၢ်တဲအီၤ, နီၤလိၣ်ပျံၤလိၣ်ဖုးတၢ်နီတမံၤဘၣ်. ဘၣ်ဃးလၢဘီသိၣ်အံၤန့ၣ်နီၤ ကဲဝဲဒၣ်ဘီသိၣ်မုၢ်ဆ့ၣ်မုၢ်ဂီၤလီၤတဲဝဲ. နမ့ၢ်တမၤအီၤနီတမံၤဘၣ်န့ၣ် တမ့ၢ်လၢကဟဲမၤစံးကဟဲမၤစိၤနၤဘၣ်. နမ့ၢ်တမၤဆူးမၤဆါဘၣ်န့ၣ် တၢ်တဲအီၤဖိဒိၣ်ဧၢနီၤ, အဝဲဒၣ်န့ၣ် တမၤဆူးတမၤဆါနၤဘၣ် တဲဖိဒိၣ်, လိၣ်ပျံၤလိၣ်ဖုးတၢ်ဘၣ် ပကက့ၤဒ်ကျီဒ်တၢ်လီၤ. ဒီး ဖဲလီၤဒီး ခံဂၤန့ၣ်က့ၤဝဲန့ၣ် က့ၤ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 ဒီးတလၢကွံာ်အဘီသိၣ်တဒုနၤ, က့ၤဝဲတတီၤဖိလီၤ ပှၤပမ့ၢ်ဘၣ်တဲန့ၣ် က့ၤတုၤဝဲဒၣ်လၢတံၤကစၢၢ်ဟံၣ်နၤဧၢ. တံၤကစၢၢ်ဟံၣ်န့ၣ်အိၣ်လၢပှၢ်မုၢ်သီထိပူၤလီၤ. ဒီးက့ၤတုၤဖဲလီၤဒီး ဘၣ်ဃးလၢဝဲဒၣ် ဖိၣ်ဃဲဖးကွဲၢ်ကၠီန့ၣ်နီၤ တဲဝဲပှၤဖါတံၢ်ဧၢနီၤ တၢ်ဒီးလီၤဘှံးလီၤတီၤရၤမး တဲဝဲဖါတံၢ်, ယကမံအိၣ်ဘှံးနီတစဲးဖိ တဲဝဲဖါတံၢ်ဧၢ. ဒီးတဲဖိဒိၣ် ဒီးနမ့ၢ်အဲၣ်ဒိးမံအိၣ်ဘှံးဒီးမံအိၣ်ဘှံးယၤ, ပှၢ်မးလီၤ ဖိၣ်ဃဲဖးကွဲၢ်ကၠီတီၢ်လီၤဒီးမံနၤ, အဝဲမံ မံ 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 မံဝဲတတီၤလီၤ ပှၤမံနီၢ်လီၤသးနၤဧၢ. မံနီၢ်လီၤသးလီၤန့ၣ်နီၤ ဘၣ်ဃးလၢအဝဲဒၣ်တံၤကစၢၢ်န့ၣ် ခီဖျိလၢပှၤကဲပှၤကညီတဂၤလၢ အိၣ်ဒီးတၢ်အူတၢ်ပီအဃိန့ၣ်နီၤ တံၤကစၢၢ်န့ၣ် ဆ့ၣ်နီၤဝဲဒၣ်လၢအတၢ်လီၢ်တၢ်ကျဲန့ၣ်ပှၢ်နၤ, တံၤကစၢၢ်န့ၣ် ဆ့ၣ်နီၤစံးဝဲဒၣ်တယါဃဲဃဲနၤ, အတၢ်န့ၣ် အပိၢ်အပၢ်မၤသးလီၤဂာ်ဒ်သိးဒီးဖုအံၤသ့လီၤ. အဝဲစံးဝဲတယါယါခီ ယါခီနၤ စံးဝဲတတီၤဖိလီၤ ကၠီထီၣ်မဲာ်နၤ, ကၠီထီၣ်မဲာ်လီၤဒီး ဘၣ်ဃးလၢအဝဲဒၣ်ဖိၣ်ဃဲဖးကွဲၢ်ကၠီန့ၣ် တဲဝဲဖါတံၢ်, ဒီးတၢ်ဒုး ကဘၣ်လဲၤလီၤအီလုၢ်ထံအီလုၢ်နိနီတစဲးဖိတမှဲးဖိဒီး နတဲဖါတံၢ်ဧၢ. တဲဖိဒိၣ်လဲၤယၤ, နလိၣ်ဘၣ်အၢဘၣ်သီတဲဝဲ, နမံဂ့ၤထၢၣ်လံက့အဃိန့ၣ်လဲၤ လဲၤအီလုၢ်က့ၤထံအီလုၢ်က့ၤနိန့ၣ်, ဖဲဖဲလီၤဒီး အဝဲဒၣ်ဖိၣ်ဃဲဖးကွဲၢ်ကၠီလဲၤအီလုၢ်ထံအီလုၢ်နိနၤဧၢ. ဖိၣ်ဃဲဖးကွဲၢ်ကၠီအီလုၢ်ထံအီလုၢ်နိဝံၤလီၤဒီး ဟးက့ၤထီၣ်နၤ, ဟးက့ၤထီၣ်လီၤဒီး ဘၣ်ဃးလၢအဝဲဒၣ်တံၤကစၢၢ်န့ၣ် တဲဝဲဖိဒိၣ်, နတၢ်ဒုး ဆ့ကူဆ့ကၤလၢအဂုၤအဂၤဒုး အိၣ်နီတဘ့ၣ်ဝဲလဲၣ်နၤ. တဲဝဲဖါတံၢ်, တအိၣ်ဘၣ် ဖါတံၢ်ဧၢ အိၣ်နီတဘ့ၣ်ဘၣ်. တဲဝဲတဘၣ်နီတမံၤဘၣ် တဲဝဲဖိဒိၣ် နဆ့ကူဆ့ကၤမ့ၢ်နအိၣ်ဘၣ်ဒုးဒီး ဖါတံၢ်ဒုး ဆ့ကူဆ့ကၤအိၣ်ဝဲဒီး ဆ့ကူဆ့ကၤဒုးဒီး ပှၤဖါတံၢ်ဟးထၢန့ၢ်ဟးဟံးန့ၢ်ယ့ၣ်လီၤ. ဒီးလဲၤကွၢ်လၢအဝဲဒၣ်တၢ်ကပၤလီၤန့ၣ် ဖါတံၢ်ပာ်ဃာ်ဖဲန့ၣ်လီၤ. ဟံးန့ၢ်လၢနကွၢ်က့ၤ ဟံးန့ၢ်လၢနကၤမုာ်န့ၣ်, ဆ့ကူဆ့ကၤဒုးဒီး ညၣ်ဒုးညၣ်တနီၤလံ တဲဝဲဖိဒိၣ်, ဒီးက့ၤသ့ၣ်ဒီးနလဲၤကွၢ်စၢ်ယါနီၤ. ဖဲဖဲလီၤဒီးဘၣ်ဃးလၢအဝဲဒၣ် ဖိၣ်ဃဲဖးကွဲၢ်ကၠီန့ၣ် လဲၤကွၢ်ဝဲန့ၣ်နၤဧၢ. ဖိၣ်ဃဲဖးကွဲၢ်ကၠီလဲၤကွၢ်န့ၣ် မ့ၢ်ဝဲလဲၣ်နၤ ဖိၣ်ဃဲဖးကွဲၢ်ကၠီထုးထီၣ်ဝဲဒၣ် ဆ့ကၤဒုးနၤ တဘ့ၣ်ဒီးတဘ့ၣ်န့ၣ် မၤသးဒ်သိးဒီးအတၢ်ညၣ်နၤဧၢ. ဒီးဘၣ်တဘ့ၣ်ဘ့ၣ်န့ၣ် ကဲပၠးဒီးတၢ်သွံၣ်တၢ်သွံၣ်ဒ်နၤ. ဝ့ၢ် ဖိၣ်ဃဲဖးကွဲၢ်ကၠီန့ၣ် တဲဝဲဒီးဖါတံၢ်, ဒီးနဆ့ကၤဒုးကလီၤတဲဖါတံၢ်ဒီး ညၣ်ပြူၤညၣ်ပြဲတဲဝဲ, ဒီး ယတတဲဘၣ်တဲဝဲညၣ်ပြူၤညၣ်ပြဲန့ၣ်, လၢအဝဲဒၣ်ကဲဒီးတၢ်သွံၣ်တၢ်သွံၣ်ဒုးဒီး မတၤဒုးသွံၣ်မတၤဒုးသွံၣ်ဒီးလဲၣ်တဲဝဲဖါတံၢ်, ဒီးနတၢ်အံၤကၤဘူးဧါ ကၤကဲကီးဒီးကစူၤကစၢ်ဟဲဧါတဲဝဲဖါတံၢ်. မ့ၢ်လၢအဝဲဒၣ် တံၤကစၢၢ်ဒီးတဲအီၤဖိဒိၣ်နီၤ ဘၣ်ဃးလၢဆ့ကၤဒုးဒုး ဖါတံၢ်ကတဲနၤတဲဝဲ, ဖါတံၢ်န့ၣ်ဖိဒိၣ်ဧၢ, ဖါတံၢ်အိၣ်လၢပှၢ်မုၢ်သီထိပူၤအဃိဒီး ဘၣ်ဃးလၢတၢ်ဒူတၢ်ကိးဒုး တနၢၤဖါတံၢ်နီတမံၤနီတကလုာ်ဘၣ် တဲဖိဒိၣ်. ဒီးဘၣ်ဃးလၢဖါတံၢ်န့ၣ်နီၤ စံၣ်လီၤလၢပှၢ်ပူၤ ဟးလၢပှၢ်ပူၤတဘျီလၢ်လၢ်ဒီး ထံၣ်ဝဲဒၣ်လၢဒ်သိးဒီးဘီၣ်သိၣ်အ့ၣ်သံပှၤကညီ, ထံၣ်ဒ်သိးလၢကဆီယီၢ်သံပှၤကညီ, အိၣ်ဒီးသံတနီၤနီၤန့ၣ်နီၤ ဘၣ်ဃးလၢဖါတံၢ်န့ၣ်မ့ၢ်ထံၣ်န့ၣ် ဖါတံၢ်ဟံးန့ၢ်က့ၤဝဲဒၣ်အဆ့ကူအဆ့ကၤဒီး ဖါတံၢ်တီပာ်လၢ ဆိကမိၣ်ဒီး ဖါတံၢ်ဆ့ကူဆ့ကၤမ့ၢ်တအိၣ်လၢၤဘၣ်ဒီး ဖါတံၢ်ကကၤက့ၤအသုဆ့ကၤယဲၢ်လီၤ တဲဝဲဖိဒိၣ်. ဖါတံၢ်ဒုးအုးလဲၤမၤန့ၢ်ဆ့ကူဆ့ကၤလၢ ပှၤသံအဆ့ကူဆ့ကၤလီၤ တဲဝဲဖိဒိၣ်. ဝ့ၢ်ဖဲလီၤဘၣ်ဃးလၢဖိၣ်ဃဲဖးကွဲၢ်ကၠီန့ၣ် တဲဝဲအ့ၣ် ဒီးဖါတံၢ် နတၢ်န့ၣ်ကၤဘူးဧါ. တဲဝဲဖိဒိၣ် ဘၣ်နၤယဘၣ် ကၤဘူးလီၤ ဒီးနပျံၤဝဲ တဲဝဲ. တဲပျံၤဒုးတပျံၤဘၣ် တဲဖါတံၢ်ဒီး မ့ၢ်ကၤဂ့ၤယါတဂ့ၤယါယဲန့ၣ်မး. အါ တဲဝဲဖိဒိၣ် နကၤဂ့ၤလီၤ တဘၣ်နၤယဘၣ်. ဖဲလီၤဘၣ်ဃးလၢဖိၣ်ဃဲဖးကွဲၢ်ကၠီန့ၣ် ကၤထီၣ်ဒၣ်ဆ့ကၤန့ၣ်နၤဧၢ, ကၤဆ့ကၤကူအီၣ်ဝဲဒၣ်ပှၤ ဖျီၣ်ခူဖျီၣ်ခံန့ၣ်နီၤ တၢ်ကၠီလိၣ်ကၠီပၤ အပျဲၢ်အဘီၣ်အမိၢ်ကၠံမၣ်ယၤသဲး ဘၣ်သ့ၣ်ဟဲဃုခးဝဲဒၣ်ဒီးကတုၤက့ၤတဘျီတခီၣ်နီၤ, ဒီးတိၢ်နီၣ်ဒီးတၢ်အၢတၢ်သီဒီး ဘီၣ်သိၣ်ကမၤသံဒီးဘၣ်ဃးလၢ အဝဲဒၣ်တံၤကစၢၢ်ဒီးလဲၤထံၣ်အဘ့ၣ်န့ၣ် ဆ့ကူဆ့ကၤဒီးအိၣ်လၢအဂ့ၤလၢအဝါတနီၤက့ၤ. ဒီးဖဲလီၤဖိၣ်ဃဲဖးကွဲၢ်ကၠီန့ၣ်နီၤ ကၤထီၣ်ဝဲဝံၤလီၤ ပှၤတဲဖါတံၢ် တၢ်ဒုးဘၣ်ဖီအီၣ်ဖီအီလီၤဒီးနၤ. ဒီးတဲဖိဒိၣ်ဒီးဖီအီၣ်ဖီအီယါနၤ, မ့ၤဖိတံၤဖိအိၣ် တဲဝဲကသူအီၣ်ဘီၣ်အိၣ် တဲဝဲတၢ်ဖံးတၢ်ညၣ်တၢ်မံၤလၤညၣ်န့ၣ် ဒီဒူၣ်ဒီထၢ တဲဝဲ. ဒီး ဖဲလီၤဘၣ်ဃးလၢဖိၣ်ဃဲဖးကွဲၢ်ကၠီန့ၣ်ဒုးဘျီန့ၣ် ဖီအီၣ်ဖီအီလံနီၤ, ဖီအီၣ်ဖီအီ ဖီအီၣ်ဖီအီဝဲဝံၤလီၤဒီးဘၣ်ဃးလၢဖိၣ်ဃဲဖးကွဲၢ်ကၠီန့ၣ် တဲဝဲကဲ ဖါတံၢ် အဝဲပအီၣ်ယါ. ဒီးတဲဖိဒိၣ်ဒီးအီၣ်ယါ. ဖဲလီၤဒီးအီၣ်ဝဲမ့ၤဖိတံၤဖိနီၤဘျီန့ၣ်, အီၣ်မ့ၤဖိတံၤဖိဝံၤဒီးမ့ၢ်ဘၣ်တဲလၢ ဖုနီၤ တုၤလၢမုၢ်ဟါလီၤဒီး အသုခံဂၤဒီးတီလီၤတမံၤနၤ, မံဝဲဒီးတုၤလၢမုၢ်ဝါထီၣ်နၤဧၢ. မံဝဲတုၤလၢမုၢ်ဝါထီၣ်လီၤဒီးဘၣ်ဃးလၢ အဝဲဒၣ်တံၤကစၢၢ်န့ၣ်နီၤ, ဂဲၤဆၢထၢၣ်န့ၣ် စံးဝဲဒၣ်တယါဂီၤမးနၤ, မ့မ့ၢ်လၢဖိၣ်ဃဲဖးကွဲၢ်ကၠီဒုဒီး အဝဲဒၣ်န့ၣ် ဖီထီၣ်မ့ၤဖီထီၣ်ထံဂီၤမး, ဖီထီၣ်မ့ၤဖီထီၣ်ထံမံလီၤဒီးပှၢ်နၤ, အဝဲဒၣ်န့ၣ်တံၤကစၢၢ်နာ်က့သ့ၣ်ဒီး စံးတယါဝံၤလီၤ. မ့ၢ်လီၤ ဒီးဖိဒိၣ်ဒီးဖါတံၢ်ခံဂၤဒီးအီၣ်န့ၣ် အီၣ်အီၣ်အီၣ်ဝဲဝံၤလီၤန့ၣ်နီၤ, ဘၣ်ဃးလၢအဝဲဒၣ်ဖိၣ်ဃဲဖးကွဲၢ်ကၠီန့ၣ် ယါထီၣ်တဘျုးတၢ်ယါ တံၤကစၢၢ်ယါတဘျုးတၢ်ယါဃဲဃဲနၤ, တတီၤဖိဒီးဘၣ်ဃးလၢ အသုသ့ၣ်ခံဂၤန့ၣ် ဆ့ၣ်နီၤလၢတၢ်ကလိၤထီၣ်န့ၣ် ကွၢ်ကၠူၣ်ဒၣ်ထိၣ်ဖိလံၣ်ဖိယူၤ, ပှၤတၢ်ဟိတၢ်ဃီက့ၤလၢဒဲခီၣ်ထံးတဒုတဒု လၢဟံၣ်ခီၣ်ထံးတဒုဘၣ်တဒုန့ၣ်နီၤ. ဒီးမ့မ့ၢ်လၢအဝဲဒၣ် တံၤကစၢၢ်ဒုဒီးတဘျီန့ၣ်ဒီး တဲဝဲကဲဖိဒိၣ်နီၤ, ခဲကဲဒု ပှၤဖါတံၢ်ဒု ကစးထီၣ်မၤလိနၤဘၣ်ဃးလၢတၢ်ကူၣ်ဘၣ်ကူၣ်သ့ တဲဝဲဖိဒိၣ်. ဒီးတချုးလၢဖါတံၢ်စးထီၣ်မၤလိနၤဒံးဘၣ်ဒု တၢ်လၢဖါတံၢ်ဒု ကကဲထီၣ်ဘၣ်သရၣ်လၢနဂီၢ်တဲဝဲ, အဃိဒီးနကိးဝဲဒၣ် ဖါတံၢ်လၢသရၣ်ကဲဧါ, နကိးဖါတံၢ်သရၣ်မ့ၢ်ကဲအီၤဒုဒီး ဖါတံၢ်ဒု ကသိၣ်လိနၤ တဲဝဲဖိဒိၣ်. အါ မ့ၢ်လၢဖိၣ်ဃဲဖးကွဲၢ်ကၠီဒီးတဲဒီးဖါတံၢ် ပှၤကိးနၤလၢသရၣ်ကဲဝဲ, ဒီးမ့ၢ်ဘၣ်ကိးနၤလၢသရၣ်ဒီးကကိးနၤလၢသရၣ်, တဲဝဲဖိဒိၣ် နကိးဖါတံၢ်လၢသရၣ်မ့ၢ်ကဲအီၤဒုဒီး ဖါတံၢ်ဒုကကိးနၤလၢပျဲၢ်လီၤ. သ့လီၤ တဲဝဲရၣ်ဧၢ. ပှၤဖဲလီၤဒီးဘၣ်ဃးလၢဝဲဒၣ် ဖိၣ်ဃဲဖးကွဲၢ်ကၠီန့ၣ်နီၤ တဘျီန့ၣ် စးထီၣ်ကိးဝဲဒၣ် တံၤကစၢၢ်န့ၣ်လၢသရၣ်လီၤ. ဒီးမ့ၢ်လၢအဝဲဒၣ်တံၤကစၢၢ်ဒုဒီး စးထီၣ်ကိးဝဲဒၣ်ဖိၣ်ဃဲဖးကွဲၢ်ကၠီလၢပျဲၢ်လီၤနီၤ. ဒီးတုၤမ့ၢ်လၢအဝဲဒၣ်တံၤကစၢၢ်န့ၣ်န့ၣ်နီၤ ပာ်လီၤအသးလၢကသိၣ်လိဝဲဒၣ်ဖိၣ်ဃဲဖးကွဲၢ်ကၠီ ဘၣ်ဃးလၢတၢ်ကူၣ်ဘၣ်ကူၣ်သ့လီၤဒီး ပှၤဘၣ်ဃးလၢတံၤကစၢၢ်န့ၣ် တဲဝဲကဲပျဲၢ်ဧၢ, ခဲခဲန့ၣ်နီၤ နလဲၤဟံးန့ၢ်ယၤဘၣ်ဃးလၢအဝဲဒၣ်မီတမီ ဖဲယလီၢ်မံကပၤန့ၣ် ဟံးန့ၢ်ယၤမီတမီဒီးဝၣ်ပီတပီဖဲန့ၣ်. ဖဲလီၤဒီးပှၤဘၣ်ဃးလၢဖိၣ်ဃဲဖးကွဲၢ်ကၠီလဲၤဟံးန့ၣ် လဲၤဟံးန့ၢ်ဝဲဝံၤလီၤဒီး ပှၤတဲဝဲအံၤရၣ် လီၤဟ့ၣ်လီၤဝဲဒၣ်တံၤကွဲၢ်ကၠီန့ၣ် ဟ့ၣ်လီၤတံၤကွဲၢ်ကၠီဝံၤလီၤ ဘၣ်ဃးလၢတံၤကွဲၢ်ကၠီန့ၣ် တဲဝဲကဲပျဲၢ် ဆ့ၣ်နီၤ ဆ့ၣ်နီၤ ဆ့ၣ်နီၤ. ဖဲလီၤဖိၣ်ဃဲဖးကွဲၢ်ကၠီဆ့ၣ်နီၤန့ၣ် ဆ့ၣ်နီၤလီၤဒီး မ့မ့ၢ်လၢတံၤကစၢၢ်န့ၣ်န့ၣ်နီၤ တဲဝဲဒၣ်န့ၣ် ပှၤတုၤမ့ၢ်လၢအဝဲဒၣ်ဖိၣ်ဃဲဖးကွဲၢ်ကၠီလဲၤဟံးန့ၢ်အီၤ အဝဲဒၣ်ဝၣ်ပီၤဧါ ဒီးမီဧါတခါန့ၣ်ဝံၤလီၤန့ၣ် ဘၣ်ဃးလၢ တံၤကစၢၢ်တဘျီန့ၣ် ပာ်လီၤဝဲဃဲနၤ, ပာ်လီၤဝဲဝံၤလီၤ ပှၤတံၤကစၢၢ်န့ၣ် ပိာ်ဝဲကျိ ကျိ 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 နၤဧၢ, ပိာ်တထံၣ်ဒီးဒ်ချ့ထီၣ်, ပိာ်တထံၣ်ဒီးဒ်ချ့ထီၣ်နၤ, ပှၤတံၤကွဲၢ်ကၠီပိာ်တပှၢ်တၢၢ်န့ၣ်န့ၣ် နတၢ်တဲဝဲဒၣ်န့ၣ် တံၤကွဲၢ်ကၠီန့ၣ် ထးခိၣ်န့ၣ် ရိးဘၣ်ဝဲဒၣ်ဒီးတၢ်အူတၢ်ပီၢ်န့ၣ် တတီဖိန့ၣ် ဃ့နၤ လိၣ်တဲလၢၤဘၣ်နၤ, မ့ၢ်ကလံၤအူအူ တၢ်အၢၣ်ဟဲထီၣ်တလိၣ် တလိၣ်တလိၣ်နၤဧၢ, တကၠိလီၤ ပှၤဘၣ်ဃးလၢအဝဲဒၣ်တံၤကစၢၢ်န့ၣ် တဲဝဲကဲ ပျဲၢ်ဧၢ, နပိာ်တထံၣ်နၤ, ပိာ်ဒ်သိးအဝဲဒၣ်တံၤပိာ်န့ၣ်, ဖဲဖဲလီၤဘၣ်ဃးလၢ ဖိၣ်ဃဲဖးကွဲၢ်ကၠီနာ်က့သ့ၣ်ဒီး ဟံးထီၣ်နီၣ်က့ဒီးပိာ်လီၤနၤ, ပိာ်ဝဲဒၣ်မီၤန့ၣ်န့ၣ်နီၤ ပိာ်တပိာ် ပိာ်တပိာ် ပိာ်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 ဝဲဒၣ် ပှၤပိာ်တတီၤလီၤဃ့နၤ, တဘျီန့ၣ်တၢ်အၢခံးထီၣ်လံနၤ ဒီးကလံၤအူအဟူဟူဟူ အိၣ်နၤ သ့ၣ်လၣ်အူဝါလၣ်အူနၤ တဘျီလၢဖိၣ်ဃဲဖးကွဲကၠီဒုးကွ့ၢ်နၤ, ကိးဒၣ်အ့ၣ်အ့ၣ်ဒီး ယသရၣ်တၢ်ဒုးဖးန့ၢ်မုၢ်နၤ အၢဒီးပိာ်ထီၣ်ကဲကဲလီၤဒီးတုၤလၢ ကလံၤအူတၢ်အၢထီၣ်တလိၣ်တလိၣ်နၤ ပူၤတကၠီဘိလီၤလီၤန့ၣ်နီၤ မ့ၢ်သူၣ်လီၤလီဖျးန့ၣ် သီၣ်မး ကြီ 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 လၢတီၤလီၤပှၤ တံၤကစၢ်ဒုးကနၣ်ဝဲ အဒီး ယဖိဒိၣ်တဂၤဒုး ပှၤဘၣ်ဒီးဒုး မ့ၢ်သူၣ်လီၤတၢ်အူတၢ်ပီဒုး ကကဲထီၣ်နၤ တၢ်ကူၣ်ဘၣ်ကူၣ်သ့ဒုး ကဟံးန့ၢ်ဝဲဒၣ်ချ့နၤဧၢ, ပှၤတမ့ၢ်လီၤ ဘၣ်ဃးလၢဝဲဒၣ်တံၤကစၢ်န့ၣ်တဲဝဲကဲပျဲၢ်, ဘၣ်လံဘၣ်လံဘၣ်လံနီၤ ပှၤပှဲၤဘၣ်လံ, တံၤသ့ၣ်ညါလံနီၤ ဘၣ်ဃးလၢနဂ့ၢ်နကျိၤဒုး တဲဝဲဒၣ် နသ့ၣ်ညါလၢာ်လံဧါ, ပျဲၢ်ဧၢနီၤ သရၣ်ဒုးသ့ၣ်ညါနဂ့ၢ်နကျိၤလၢာ်လံ တဲဝဲ, က့ၤပာ်က့ၤဝဲဒၣ်မီတခါလၢ ယလီၢ်လၢအလီၢ်လၢအကျဲန့ၣ်, ဖံးလီၤဘၣ်ဃးလၢ ဖိၣ်ဃဲဖးကွဲကၠီဖီန့ၣ်လီၤဒီး က့ၤပာ်န့ၣ် က့ၤပာ်ဝဲဝံၤလီၤ ပာ်ဆ့ၣ်နီၤဝဲဒၣ်လၢသရၣ်ကပၤန့ၣ်ဘျီန့ၣ်, ဆ့ၣ်နီၤလၢအသရၣ်ကပၤလီၤန့ၣ် ဘၣ်ဃးလၢ အိၣ်ဒၣ်တံၤကစၢၢ်န့ၣ်ဟီန့ၣ် တၢ်တဲဝဲဒၣ်န့ၣ် ပှၤအိၣ်ဒၣ်ဒီးအကျိပျဲပျိၣ်တီၢ်ကပၤတခိၣ်ယံၤနၤ ဒီးဖဲလီၤဒီးဘၣ်ဃးလၢ အိၣ်ဒၣ်တံၤကစၢၢ်န့ၣ် စးထီၣ်မၤလိဒၣ်ဘၣ်ဃးလၢ တၢ်အူတၢ်ပီနီၤ တဘျီန့ၣ်ဖိၣ်ဃဲ ဖးကွဲကၠီန့ၣ် မၤလိဒၣ်တနံၤဘၣ်တနံၤ တနံၤဘၣ်တနံၤန့ၣ်နီၤ မၤလိ မၤလိ မၤလိဝဲတတီၤလီၤ မၤလိဝဲဝံၤနၤ, မၤလိဝဲဝံၤ မၤလိဝဲဘၣ်လီၤဒီးဘၣ်ဃးလၢ အိၣ်ဒၣ်တံၤကစၢၢ်န့ၣ် တဲဝဲကဲပျဲၢ်ဧၢနီၤ, ခဲကဲဒုး ဘၣ်မၤလိကဒီးနၤလၢ တၢ်ခးကျိခးဝါ တၢ်ခးချံခးပျၢ်လီၤ. ဖဲလီၤဘၣ်ဃးလၢ အိၣ်ဒၣ်တံၤကစၢၢ်န့ၣ် သိၣ်လိကဒီးဒၣ်ဖိၣ်ဃဲဖးကွဲကၠီ ဘၣ်ဃးလၢတၢ်ခးကျိခးဝါ တၢ်ခးချံခးပျၢ်နီၤ, ဒီးတုၤမ့ၢ်လၢ သိၣ်လိဝဲတတီၤဖိလီၤ ပှၤဘၣ်ဃးလၢဖိၣ်ဃဲဖးကွဲကၠီဒီး မၤလိဝဲဘၣ်, မၤလိဝဲဘၣ် ဟံးန့ၢ်ဝဲလၢာ်လီၤဒီး ဘၣ်ဃးလၢတံၤကစၢၢ်န့ၣ် တဲဝဲကဲ ပျဲၢ်ဧၢနီၤ ခဲကဲဒုး ဘၣ်ဃးလၢသရၣ်ဒုး ကစးထီၣ်သိၣ်လိကဒီးနၤ ကမၤန့ၢ်နၤလၢ အိၣ်ဒၣ်ကသံပံၤကသံကျၢၤတထံၣ်နၤ, ဒီးတဲဝဲဒၣ်ဒီးကွၢ်လၢနၤလီၤ တဲဝဲ တၢ်လၢနကဟ့ၣ်ယၤန့ၣ် တဲဝဲယကဟံးခဲလၢာ်ကၠီပျီလီၤ. မ့ၢ်လၢအိၣ်ဒၣ်သရၣ်တံၤကစၢၢ်ဒီးတဲဝဲကဲပျဲၢ်ဧၢနီၤ ဘၣ်ဃးလၢ ကသံပံၤကသံကျၢၤတကလုာ်ဒုး ပှၤနၤ အိၣ်ဒီးတၢ်ဒုၣ်တၢ်ထုတစဲးဖိတမှဲးဖိ တဲဝဲ ဒီးရၣ်ဒီးနတၢ်န့ၣ်ဒီး ဘၣ်ဒုၣ်ဘၣ်ထုဒီးကဲလဲၣ်နၤ, တဲဝဲပျဲၢ်ဧၢနီၤ တၢ်လၢတၢ်ဒုၣ်တၢ်ထုဒုး တမ့ၢ်လၢအကီဘၣ် တဲဝဲအညီလီၤ. ဘၣ်ဃးလၢအိၣ်ဒၣ် သရၣ်ကဆဲးနၤကသံပံၤကသံကျၢၤတခါန့ၣ် တၢ်တဲ နတဘၣ်မၤဆိပှၤညီဘၣ် တဲဝဲ, နကဘၣ်အိၣ်လၢ တၢ်ဆီၣ်လီၤအသးပူၤလီၤ ပှၤမ့ၢ်မၤနၤန့ၣ်, တုၤလၢနတူၢ်မ့ၢ်တန့ၢ်ကီမ့ၢ်တကဲလၢၤဘၣ်မးဒီး တဲဝဲနမ့ၢ်ဘၣ်မၤဒီးမၤ, တုၤလၢအဝဲဒၣ်နတဲပှၤညီ ပှၤမ့ၢ်တကနၣ်ဘၣ် ပှၤမ့ၢ်အဲၣ်ဒိးမၤဆူးမၤဆါနၤမးဒီး အဝဲဒၣ် မ့ၢ်ဟဲလၢနအိၣ်မးဒီး အဝဲဒၣ်ဒီးနမၤဆူးမၤဆါက့ၤအီၤ တဲဝဲ, ပျဲၢ်ဧၢနီၤ, ထဲတမံၤလၢနတဘၣ်မၤဆိလၢပှၤမဲာ်ညါဘၣ်, နတဘၣ်တဲတၢ်ကတိၤဆူၣ်အခိၣ်လၢပှၤမဲာ်ညါဘၣ်, တဲပှၤမ့ၢ်တဲနၤက့ၤသ့ၣ်ဒီးဆီၣ်လီၤဆိသး, ဆီၣ်လီၤဆိသးမ့ၢ်တန့ၢ်ဘၣ်, ပှၤမ့ၢ်ကမၤနၤမးဒီး နစးထီၣ်မၤအီၤသ့လီၤ တဲဝဲပျဲၢ်ဧၢ. ဒီးမ့ၢ်လၢဖိၣ်ဃဲ ဖးကွဲကၠီန့ၣ်နီၤ တဘျီန့ၣ် အၢၣ်လီၤဝဲဒၣ် အသရၣ်တံၤကစၢၢ်ဝံၤလီၤ ဘၣ်ဃးလၢတံၤကစၢၢ်န့ၣ် တဲဝဲကဲ ပျဲၢ် ဘ့ၣ်လီၤက့ၤနဆ့ကူဆ့ကၤတထံၣ်နၤ, အိၣ်ဖဲလီၤဘၣ်ဃးလၢ ဖိၣ်ဃဲဖးကွဲကၠီန့ၣ်တဘျီန့ၣ် ဘ့ၣ်လီၤဝဲဆ့ကူဆ့ကၤယဲလီၤနၤဧၢ, ဘ့ၣ်လီၤဆ့ကူဆ့ကၤန့ၣ် ပှၤဝဲဒုးတၢ်လဲၤအိၣ်ဝဲဒၣ်ဒီးတံၤကစၢၢ်န့ၣ် အီၣ်ဘၣ်အီဘၣ်လၢလၢပှဲၤပှဲၤဒီး တဘျီန့ၣ် တဘၣ်ဖံးတဘၣ်မၤက့ၤ မ့ၢ်ဧါ, အိၣ်မံၤထီၣ်အီၣ်အီၣ်ဝံၤလီၤဒုးဒီး မၤလိတၢ်ကူၣ်ဘၣ်ကူၣ်သ့ဒီး အဃိန့ၣ်ဒီးမ့ၢ်ချုးမ့ၢ်ဒါဒီး အိၣ်ဝဲလဲၤဃုခးအီၣ်တၢ်မံၤလၤ တဘျီတဘျီတဘျီက့ၤန့ၣ်, ဒီးဘၣ်ဒုၣ်ဘၣ်ဒ့နၤ ဝဲဘ့ၣ်လီၤဝဲဒၣ်ဆ့ကူဆ့ကၤဘျီန့ၣ်, ပှၤမ့ၢ်လၢတံၤကစၢၢ်ဒုးတဘျီန့ၣ်နီၤ ကဟံးန့ၢ်ဝဲဒၣ်အတၢ်ဖိတၢ်လံၤအတၢ်ပီးတၢ်လီန့ၣ်နၤဧၢ, လၢကသံပံၤကသံကျၢၤဒုန့ၣ်, အဝဲလဲၤက့ၤဟံးန့ၢ်ဝဲဝံၤလီၤဒီး ဘၣ်ဃးလၢ အဝဲဒၣ်တံၤကစၢၢ်န့ၣ် တဲဝဲကဲပျဲၢ်ဧၢနီၤ, ကိးကယီကယီ တဲဝဲ ကဆါတကဲနၤ, ဖဲလီၤဘၣ်ဃးလၢ အဝဲဒၣ်တံၤကစၢၢ်န့ၣ် တဲကတၢၢ်ဒီး အဝဲဒၣ်အပျဲၢ်ဖိဖးကွဲကၠီန့ၣ် အၢၣ်လီၤဝဲလီၤဒီး ဘၣ်ဃးလၢတံၤကစၢၢ်န့ၣ်တဘျီန့ၣ် ဆဲးလီၤနၤ, ဆဲးခီခီ ရိခီခီ ဆဲးခီခီ ရိခီနၤ ဖူလီၤဝဲဒၣ်ဒီးထံအူထံပီန့ၣ် ပှၤ ကမၢထီၣ်ဝဲဒၣ်ထံပြိဘၣ်ဒၣ်ဆွါ ဆွါနၤ ပှၤ ဆဲး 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 ဆဲးဝဲန့ၣ်ပၢၢ်နၤ, ပှၤအိၣ်ဒီးနံၤဂီၤတၢ်န့ၣ် ဟဲဝဲဒုန့ၣ် တဘျီန့ၣ် ဘၣ်ဃးလၢအဝဲဒၣ် ဖိၣ်ဃဲဖးကွဲကၠီချၢဃံန့ၣ် လိၣ်တဲလၢၤဘၣ်နၤ ကသံပံၤကသံကျၢၤပှဲၤပှဲၤနၤဧၢ, တုၤမ့ၢ်လၢဆဲးဝဲဝံၤလီၤဘၣ်ဃးလၢတံၤကစီၣ်န့ၣ် ကဟံးန့ၢ်ဝဲဒၣ်အဃဲၤတဘ့ၣ်နၤ, ကဟံးန့ၢ်ဝဲအဃဲၤတဘ့ၣ်ဝံၤလီၤ ပှၤဘၣ်ဃးလၢအိၣ်ဒၣ်ဖိၣ်ဃဲဖးကွဲၢ်ကၠီဒုဒီး ကွၢ်ဝဲအ့ဒီး, ဒီးယသရၣ်တဂၤဒီးမၤလၢဃဲၤတဘ့ၣ်ယလဲၣ်နၤ ဆဲးကသံၣ်ဝံၤဒီး, မ့ၢ်လီၤတဲဝဲဒီးရၣ်ဒီး ကလီၤနတၢ်န့ၣ် နကမၤလၢဃဲၤတဘ့ၣ်ဒီး, နနကမၤကလီၤ အါ တဲဝဲပျဲၢ်ဧၢနီၤ ဆဲးကသံၣ်ဝံၤလံဒီးတဲဝဲ, ဘၣ်မၤကွၢ်စါယၤနီၤ ကသံၣ်န့ၣ်ဂ့ၤဧါတဂ့ၤဧါ, ကသံၣ်န့ၣ်ကျၢၤဧါတကျၢၤဧါ, ဘၣ်ဃးလၢနၤန့ၣ်, ဝဲဒၣ်ယဟ့ၣ်လီၤနၤကသံၣ်န့ၣ် နဟံးန့ၢ်လၢာ်လံဧါန့ၣ် ပှၤဘၣ်မၤကွၢ်စါဒီးတဲဝဲ မ့ၢ်လီၤဖိၣ်ဃဲဖးကွဲၢ်ကၠီဒုဒီး မၤတဘၣ်မးနၤ ကွၢ်ဒၣ်ဒီးဃဲၤတဘ့ၣ်ဒီး ပှၤကနၣ်ဝါဖျီအ့ၣ်ဖရဲဒံးတၢ်, ဒီးမၤတဘၣ် ဖဲလီၤတဲဝဲအၢ, နမ့ၢ်အဲၣ်ဒိးမၤကွၢ်ဒီးမၤကွၢ်ယၤ, ပှၤဖဲလီၤဘၣ်ဃးလၢဝဲဒၣ် တံၤကစၢၢ်န့ၣ် ယါထီၣ်ဝဲဃဲၤန့ၣ်နီၤ ကျီမးဝဲဒၣ်ဖိၣ်ဃဲ ဖးကွဲၢ်ကၠီကျၢၢ်ခံန့ၣ် အတၢ်, ပှၤတနၢၤဘၣ်နၤ အထါ, ဝဲအဃဲၤန့ၣ်က့ၤဖျီတကုာ် ပှၤထါ, တခီန့ၣ် တလီၤဆီဒီးပှၤကျီဘီ ကါဘ့ဘၣ်နၤ နကျီဝံၤဒီး နဃဲၤဖျိးထီၣ်လီၤ, တနိးတနၤနီတမံၤဘၣ်ယန့ၣ်ဧါ, ပၢ်နၤဖဲလီၤဒီး ဘၣ်ဃးလၢတံၤကစၢၢ်ကျီကျီကျီဝဲတတီၤလီၤ ကနၣ်ဝဲပှၤဝဲဒုး, အီၣ်မ့ၤလံ ကသံၣ်တခါဒုး, ဒီးလီၤတဲဝဲကဲနီၤ ပျဲၢ်ဧၢ, ဘၣ်ဃးလၢကသံၣ်ကပၢ်ဒီး သရၣ်ဟ့ၣ်နၤဒုး လၢပှဲၤလံ တဲဝဲတဘျီဒုး တၢ်ဘျုးလီၤ တဲဝဲရၣ်ဧၢ, ပှၤတုၤမ့ၢ်လၢတၢ်ဝံၤလီၤန့ၣ်နီၤ ဘၣ်ဃးလၢတံၤကစၢၢ်န့ၣ် မၤလီၤန့ၢ်ကဒီးဝဲဒၣ်ဘၣ်ဃးလၢဖိၣ်ဃဲ အချၢဃံတဘ့ၣ်န့ၣ်နီၤ မၤဝဲဒၣ်ဒီးထံအူထံပီန့ၣ် အူပြိလီၤအူပြိလီၤဝဲတကၠိလီၤဧါ, ဖိၣ်ဃဲဖးကွဲၢ်ကၠီအချၢဃံန့ၣ် လီၤဂာ်ဒ်သိးဒီးတၢ်တဆူးတၢ်တဆါနီတမံၤလၢၤဘၣ်နၤဧၢ ဒီးဖဲန့ၣ်န့ၣ်နီၤ မ့ၢ်ဘၣ်တဲဒီးလၢတၢ်လီၤဘှံးလီၤတီၤပူၤဒီး တံၤကစၢၢ်ဒီးတီလီၤဒီးမံ, ဖိၣ်ဃဲဖးကွဲၢ်ကၠီနာ်က့သ့ၣ်ဒီးတီလီၤဒီးမံနီၤ မံဝဲဒၣ်ဒီးတနၤနၤ, တုၤလၢမုၢ်ဝါထီၣ်လီၤန့ၣ်နီၤ ဖိၣ်ဃဲဖးကွဲၢ်ကၠီဒီး ဂဲၤဆၢထၢၣ်ဖီအီၣ်ဖီအီလီၤ ဖီအီၣ်ဖီအီဝဲဝံၤလီၤဒီး အီၣ်တကိးတဲတကိးဝဲဒၣ်တၢ်ဒီး အဝဲဒၣ် အသရၣ်တံၤကစၢၢ်န့ၣ်န့ၣ်နီၤ အီၣ်တကိးတဲတကိးဝဲဒၣ်တၢ်တတီၤဖိဝံၤလီၤဒီး ဘၣ်ဃးလၢဝဲဒၣ် ဖိၣ်ဃဲဖးကွဲၢ်ကၠီန့ၣ်န့ၣ်နီၤ တဘျီန့ၣ်အိၣ်ဝဲဒၣ်ဒီးတံၤကစၢၢ်န့ၣ်နီၤ, အိၣ်ဝဲဒၣ်ဒီးတံၤကစၢၢ်န့ၣ် တနံၤဘၣ်တနံၤ, တနံၤဘၣ်တနံၤ, မ့ၢ်ချုးမ့ၢ်ဒၣ် တၢ်လီၢ်မ့ၢ်လီၤဟူတဘျီတဘျီနီၤ, အဝဲဒၣ်န့ၣ် လဲၤဃုခးအီၣ်ဝဲဒၣ်တၢ်မံၤလၢ်, လဲၤဃုခးအီၣ်ဝဲဒၣ်တၢ်ဟူးတၢ်ဃီၤ ဟးလိာ်ကွဲဒၣ်လၢပှၢ်မုၢ်သီထိပူၤန့ၣ်နၤ, ဒီးမၤဝဲယံာ်ထီၣ်ယံာ်ထီၣ်နၤဧၢ, ယံာ်ထီၣ်ယံာ်ထီၣ်လီၤဒီး ပှၤဘၣ်ဃးလၢတံၤကွဲၢ်ကၠီန့ၣ်နီၤ တဲဝဲကဲ ပျဲၢ်ဧၢနီၤ, ခဲခဲဒုး ဘၣ်ဃးလၢဝဲဒၣ်ယဟ့ၣ်နၤတၢ်ကူၣ်ဘၣ်ကူၣ်သ့ဒီး ယကွၢ်အီၤထံထံဒုးနဟံးန့ၢ်နီၤ နမၤန့ၢ်ခဲလၢာ်ကၠီပျီလီၤ တဲဝဲ. အဃိန့ၣ် ဘၣ်ဃးလၢဝဲဒၣ်သရၣ်အပျဲၢ်အံၤန့ၣ် အဆိကတၢၢ်ဒီးကကဲနၤလီၤ တဲဝဲ. အလီၢ်ခံကတၢၢ်ဒီးကကဲနၤလီၤ တဲဝဲ. ပှၤဂုၤပှၤဂၤန့ၣ်နီၤ ယတသိၣ်လိနီတဂၤနီတဘျီဘၣ် တဲဝဲ, လၢနၤတဂၤလီၤ တဲဝဲ. ပျဲၢ်ဧၢနီၤ ယသိၣ်လိနၤ အဃိန့ၣ် ဟံးန့ၢ်အီၤ ပာ်န့ၢ်အီၤ ဟံးဃာ်အီၤ ပာ်ဃာ်အီၤမ့ၢ်ကျၢၤ တဲဝဲဒီးတီဒီးဝဲဒၣ်နတၢ်ကတိၤ တဲဝဲ. ဖိဒိၣ်ဧၢ တဲဝဲ ပျဲၢ်ဧၢ, အၢဒီးတဲဝဲရၣ်ဧၢ ဒီးတဘၣ်နီတမံၤဘၣ် တဲဝဲ, ယကဟံးန့ၢ်ဖံးဃာ်ဒၣ်ဝဲ အၢဒီး ဖဲဖဲလီၤန့ၣ်နီၤ ဆ့ၣ်နီၤတဲတကိးတတီၤဖိဒီးမ့ၢ်ဘၣ်တဲနၤ ဘၣ်ဃးလၢဖိၣ်ဃဲဖးကွဲၢ်ကၠီဒီးအိၣ်ကဒီးဝဲဒၣ် တနံၤနံၤဒ်သိးသိး တနံၤနံၤဒ်သိးသိးလီၤ ပှၤလၢတၢ်တဂီၤန့ၣ်နၤဧၢ, ဖိၣ်ဃဲဖးကွဲၢ်ကၠီန့ၣ်နီၤ တဲဘၣ်ဝဲဒၣ်အတံၤကစၢၢ်န့ၣ်, တဲဝဲကဲဒီးတံၤဧၢနီၤ, ခဲခဲဒုး ဘၣ်ဃးလၢဝဲဒၣ်ယၤဒုး ကစံၣ်လီၤဟးလိာ်ကွဲတတီၤပူၤဝဲ တဲဝဲလၢပှၢ်မုၢ်သီထိပူၤန့ၣ်နၤ မ့မ့ၢ်လၢတံၤကစၢၢ်ဒီးတဲအီၤအၢဒီး တဲဝဲဖိဒိၣ်နီၤ ဖးကွဲၢ်ကၠီဧၢ, တဘၣ်နီတမံၤဘၣ် တဲဝဲ, နစံၣ်လီၤဒီးလဲၤလဲၤအီၤနီၤ, ဒီးဘၣ်မနုၤလဲၣ် ဘၣ်ဃးလၢဖိၣ်ဃဲဖးကွဲၢ်ကၠီန့ၣ်န့ၣ်နီၤ ကိးဝဲဒၣ်တံၤကစၢၢ်န့ၣ်လၢတံၤန့ၣ် ခီဖျိလၢ ဘၣ်ဃးလၢတံၤကစၢၢ်န့ၣ်နီၤ သိၣ်လိအီၤတၢ်ကူၣ်ဘၣ်ကူၣ်သ့ဝံၤလၢာ်လံ, အဃိန့ၣ် တကဲသရၣ်လၢၤဘၣ်, ဒီးမ့ၢ်လၢတံၤကစၢၢ်နာ်က့သ့ၣ်ဒီး ဖိဒိၣ်ခွါဒီးဖိဒိၣ်ခွါလီၤ, အဃိန့ၣ် အတၢ်တကဲပျဲၢ်လၢၤဘၣ်နီၤ, ဒီးဖဲလီၤဘၣ်ဃးလၢဖိၣ်ဃဲဖးကွဲၢ်ကၠီန့ၣ် ကၠီထီၣ်ဝဲဒၣ်ဒီးတံၤကစၢၢ်ကျိတခိၣ်နၤ တဲဝဲ, ကၠီထီၣ်တံၤကစၢၢ်ကျိတခိၣ်လီၤပှၢ်နၤ, ဝဲစံၣ်လီၤဒီးထွဲထီၣ်ခီၣ်ဒီးလဲၤလၢပှၢ်ပူၤန့ၣ်နၤ အဝဲလဲၤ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 နၤ, လဲၤဝဲန့ၣ် ထံၣ်ဝဲဒၣ်တၢ်ဟိတၢ်ဃီတဘျီဒုး, အဝဲဒၣ်န့ၣ်တခးဝဲဘၣ်နီၤ, ဘၣ်မနုၤလဲၣ် အဲၣ်ဒိးဟးလိာ်ကွဲလီၤ, မ့ၢ်က့ၤမးဒီးအဝဲဒီး မ့ၢ်ဘၣ်ခးအီၣ်ဒီးကခးအီၣ်ကဲန့ၣ်မး, ဒီးဖဲဖဲန့ၣ်ဘျီန့ၣ်နီၤ ဘၣ်ဃးလၢဖိၣ်ဃဲဖးကွဲၢ်ကၠီန့ၣ်လဲၤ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  လဲၤယံာ်ထီၣ်ယံာ်ထီၣ်လီၤဒီး ပှၢ်နၤ တၢ်တဲဝဲဒၣ်န့ၣ်လၢ တၢ်မဲာ်ညါလၢအယံၤနၤဧၢ, ပှၢ်ကဆီကိးသီၣ်တဒုနၤ, ကဆီကိးသီၣ်တဒုန့ၣ်နီၤ ကိးမနၤရီ နၤဧၢ, ပှၢ်ကဆီကိးတဒုန့ၣ်န့ၣ်နီၤ ဘၣ်ဃးလၢဖိၣ်ဃဲဖးကွဲၢ်ကၠီန့ၣ် ကနၣ်ဝဲအ့ၣ်ဒီး တၢ်လီၢ်တၢ်ကျဲဖဲဒီး ယဟဲအိၣ်ဒီးကထီၣ်ဘးလၢနံၣ်လီၤန့ၣ် ဆိကမိၣ်ဝဲ, ဒီးကဆီဒီးယတထံၣ်ဘၣ်နီတဘျီဘၣ်တဲဝဲ, ဒီးကဆီတဒုဒီးကိးကဒီးတၢ်အံၤဒီး အ့ၣ်ဒီး ဘၣ်ကဒီးမနုၤလဲၣ် နလီၤဂာ်ဒ်သိးဒီးတၢ်မၤဆူးတၢ်မၤဆါအီၤလဲၣ်. ပှၤဖိၣ်ဃဲဖးကွဲးကၠီဒီးဆိကမိၣ် တမံၤတမံၤဒီးကလဲၤဃီၤကွၢ်ဒ်နၤ, မ့ၢ်လီၤဖိၣ်ဃဲဖးကွဲးကၠီန့ၣ် လဲၤနၤ, လဲၤဒီးမ့ၢ်လၢကဆီတဒုန့ၣ် နတၢ်တဲဝဲဒၣ်န့ၣ် အဟးက့ၤစံၣ်ဒီးလိၤဒီးလၢ ဖိၣ်ဃဲဖးကွဲးကၠီအိၣ်က့ၤ. ဒီးဖဲန့ၣ်န့ၣ် ဖိၣ်ဃဲဖးကွဲးကၠီဒုးလဲၤ, မ့ၢ်လၢကဆီတဒုန့ၣ် ဟးက့ၤစံၣ်, တဘျီဒီး ကဆီတဒုန့ၣ် ဟးက့ၤစံၣ်မးဟးဖျိ ဖျိဖျိတတီၤဖိဒီးပှၢ်နၤ, ဖိၣ်ဃဲဖးကွဲးကၠီဒုးကွၢ်ကၠိဖျါလံနၤ, ဒီးမ့မ့ၢ်လၢကဆီဒုနာ်က့သ့ၣ်န့ၣ် အ့ၣ်နၤ, ထံဒီးဖိၣ်ဃဲဖးကွဲးကၠီအိၣ်လၢကျဲတခီန့ၣ် ဟးက့ၤစံၣ်တဖိလီၤ ဖျိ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 လီၤ. ပှၢ်မ့ၢ်လၢဖိၣ်ဃဲဖးကွဲးကၠီဒုးကနၣ်ဝဲအံၤ ကဆီတဒုဒုး ကဘၣ်တၢ်မၤတမံၤ ကဘၣ်တၢ်လူၤမၤဆါအီၤတမံၤမံၤနၤဧၢ. ပှၢ်ဖိၣ်ဃဲဖးကွဲးကၠီဒုးဘျီန့ၣ် အဝဲဘံၣ်လီၤမဲာ်ဃဲနၤ, တဘျီန့ၣ် အဝဲရီတၢ်အူတၢ်ပီၢ်န့ၣ် ရိဒၣ်လၢ ဒ်သိးဒီးကကိးပတုာ်ဝဲဒၣ်ဆၣ်ဖိကီၢ်ဖိနီၤ. ဒီးလီၤဖိၣ်ဃဲဖးကွဲးကၠီန့ၣ် ရိဒၣ်ဝဲတၢ်အူတၢ်ပီၢ်ဝံၤလီၤဒီး ပှၤကၠီလီၤန့ၢ်ဝဲဒၣ်ဟီၣ်ခိၣ်တကၢနၤဧၢဖဲန့ၣ်, ကၠီလီၤန့ၢ်ဝဲဟီၣ်ခိၣ်တကၢဝံၤဘျီဒီး ဖိၣ်ဃဲဖးကွဲးကၠီန့ၣ် လၢကဆီတဒုန့ၣ် ဟဲဘိးကတုၤလၢအအိၣ်ဖဲဖိၣ်ဃဲဖးကွဲးကၠီဖှံဟီၣ်ခိၣ်တုၤန့ၣ် ဖိၣ်ဃဲဖးကွဲးကၠီန့ၣ် ကၠီဒီးမဲာ်ဒီးဖိၣ်ဃဲဖးကွဲးကၠီန့ၣ် ဖှံမးဝဲဒၣ်ဟီၣ်ခိၣ်န့ၣ် ဖှံနၤ, လၢအဖှံဒီးန့ၣ် ကဆီတဒုန့ၣ် ပတုာ်ခရူနၤ, ကဆီတဒုန့ၣ် ပတုာ်လီၤန့ၣ် ဘၣ်ဃးလၢဖိၣ်ဃဲဖးကွဲးကၠီန့ၣ် ကွၢ်ထံဝဲဒၣ်ကဆီတဒုန့ၣ် တကၠိဖိလီၤအါ, ကွၢ်ဝဲဒၣ်လၢကဆီတဒုန့ၣ် အကပၤန့ၣ်န့ၣ် တၢ်တဲဝဲဒၣ်န့ၣ် ကဆီတဒုပှၤခးဝဲဒၣ်တကျိဒီး အသွံၣ်န့ၣ်လီၤကၠီမးဝဲ ကၠီ ကၠီနၤ, ပှၢ်လီၤဖိၣ်ဃဲဖးကွဲးကၠီန့ၣ်သ့ၣ်ညါလံ, ကဆီဒုဒု ပှၤခးတကျိမုၢ်နၤ ပှၤမၤဆူးမၤဆါမုၢ်, အဃိန့ၣ် ဟဲက့ၤစံၣ်န့ၣ်လၢတၢ်သူၣ်ဒိၣ်သးဒိၣ်လၢတၢ်ကိၢ်တၢ်ဂီၤပူၤန့ၣ်, ပှၢ်လီၤဖိၣ်ဃဲဖးကွဲးကၠီဒု ဆိကမိၣ်ကဘၣ်မၤဘျါက့ၤလီၤ ဘၣ်ကဆီ အတၢ်ပူၤလီၢ်တခါန့ၣ် ဘၣ်ဒီးဒု ကဖးဆါဘၣ်ညါ, ဖဲလီၤဒီးဖိၣ်ဃဲဖးကွဲးကၠီန့ၣ် ကၠီထီၣ်ဝဲဒၣ်ဟီၣ်ခိၣ်တကၠီလီၤနၤ, ကၠီထီၣ်ဝဲဒၣ်ဟီၣ်ခိၣ်တကၠီဝံၤလီၤ ဖိၣ်ဃဲဖးကွဲးကၠီန့ၣ် ဘံၣ်လီၤမဲာ်ရိထီၣ်တၢ်ပီရိ ရိရိရိဝဲတကၠိလီၤ, ဖိၣ်ဃဲဖးကွဲးကၠီန့ၣ်နီၤ မၤလီၤဝဲဒၣ်ဟီၣ်ခိၣ်တခါန့ၣ်လၢ ဝဲဒၣ်ပှၤခးကဆီ တၢ်ပူၤလီၢ်တတီၤန့ၣ် ဘၣ်တကျိလိာ်န့ၣ် သွံၣ်လီၤကၠီလိာ်န့ၣ် ပှၤဖိၣ်ဃဲဖးကွဲးကၠီကျးထီၣ်ဝဲဒၣ် မၤထီၣ်ဝဲဒၣ်ဖှူဝဲဒၣ်ဒီး ဟီၣ်ခိၣ်တခါန့ၣ်ဝံၤလီၤန့ၣ် ကဆီတဒုန့ၣ် မၤသးဒ်သိးဒီးတၢ်တဆူးတၢ်တဆါဘၣ်အီၤနီတမံၤလၢၤဘၣ်နၤဧၢ, ဒီးဖိၣ်ဃဲဖးကွဲးကၠီန့ၣ်န့ၣ် တုၤမ့ၢ်လၢအဝဲဒၣ် မၤဘျါဝဲဒၣ်ကဆီတဒုန့ၣ်ဝံၤလီၤ ပှၤကဆီတဒုန့ၣ် တဘျီဒီးသူၣ်ခုသးခုသူၣ်ဖှံသးညီနၤ, သ့ၣ်ညါဝဲဒၣ်လၢပှၤတဂၤဒုးတၢ်အဲၣ်အီၤမုၢ်နၤ ဒီးကဆီတဒုန့ၣ်တဘျီတလဲၤတက့ၤလၢၤဘၣ် အိၣ်ဝဲဖဲန့ၣ်လီၤ. ဒီးတၢ်တဲဝဲဒၣ်န့ၣ်နီၤ ဖဲအဝဲဒၣ်ဖိၣ်ဃဲဖးကွဲးကၠီန့ၣ် အဝဲမၤဘျါဝဲဒၣ်ကဆီတဒုန့ၣ်ဝံၤတထံၣ်ဃီန့ၣ်နၤဧၢ, ဘၣ်ဃးလၢအဝဲဒၣ်ပှၤခးကဆီဖိန့ၣ်နၤ အ့ၣ် အတၢ်န့ၣ်ဟဲပၢၢ်ထီၣ်မၤဝဲဒၣ်သၢဂၤလိဂၤညါနၤဧၢ, ဝ့ၢ်နၤ ဟဲဘူးကတုၤလီၤထံၣ်ဝဲဒၣ်လၢဖိၣ်ဃဲဖးကွဲးကၠီဒီး ထံဖိၣ်ဃဲဖးကွဲးကၠီနာ်က့သ့ၣ်ဒီး ကွၢ်နီၣ်ဝဲဒၣ်ဖိၣ်ဃဲဖးကွဲးကၠီန့ၣ် မၤသးဘၣ်ဘၣ်တဘၣ်ဘၣ်လီၤ, တသ့ၣ်ညါဘၣ် တၢ်န့ၣ်အကဲဝဲဒၣ် ဖးဘုလၢၢ်အပျဲၢ်အဘီၣ် သထ့ဖိခွါတဂၤန့ၣ် အပျဲၢ်အဘီၣ်လီၤ. ဒီးဖဲလီၤန့ၣ် ဘၣ်ဃးလၢအဝဲဒၣ်သထ့ဖိခွါအပျဲၢ်အဘီၣ်ဒူၣ်လီၤဒီး ထံၣ်ဝဲဒၣ်လၢဖိၣ်ဃဲဖးကွဲးကၠီအိၣ်ဖဲလီၤဒီးတဲဝဲ ဟ့ၣ် ဖဲလဲၣ်တဲဝဲဖိဒိၣ်, ဒီးနမၤကဆီဒုန့ၣ်ကဲလဲၣ်တဲဝဲ, ကဆီဒုန့ၣ်ယတၢ်တဲဝဲ, ပတၢ်လီၤတဲဝဲ ကဲကဲပဟဲလူၤက့ၤအီၤ အါ မ့ၢ်လၢဖိၣ်ဃဲဖးကွဲးကၠီဒုဒီး တဲဝဲဒီးဖါတံၢ်သ့ၣ်ဧၢတဲဝဲ, နီၢ်ကဆီဒုဒုတဲဝဲ ကဲသုတၢ်ဝဲလဲၣ်နၤတဲဝဲ, ဒီးမ့ၢ်ကဲသုတၢ်ဒုကအိၣ်လၢသုအိၣ်ဝဲတဲဝဲ, ဒီးအိၣ်လၢယအိၣ်ဒီးတဲဝဲ ကဲဒု တကဲသုတၢ်ဘၣ်တဲဝဲ, အါတဲဝဲဖိဒိၣ်, ကဆီဒီးပတၢ်ဒီးတဲဝဲ ဒီးဟ့ၣ်က့ၤပှၤတဲဝဲ, နဟ့ၣ်က့ၤပှၤဘၣ်ဒု ပကကွၢ်ကျဲၤနၤတဲဝဲ, နီၢ်ပတမၤလၢကဆီဘၣ်တဲဝဲ ပကမၤလၢနၤတဲဝဲ ဝ့ၢ်နၤ မ့ၢ်လၢဖိၣ်ဃဲဖးကွဲးကၠီကနၣ်ဝဲအ့ၣ်နၤ, ပှၤလွံၢ်ဂၤယဲၢ်ဂၤဒီးဒူကၠီဒီမုၢ်နၤ, မ့ၢ်လၢတဲဝဲဒီးဖါတံၢ်ဧၢနီၤ ဝဲဒၣ်ယတဲသုလၢတၢ်သူၣ်အိၣ်သးအိၣ်လီၤတဲဝဲနီၤ, ကဆီတဒုဒီး မ့မ့ၢ်သုတၢ်ဒုတဲဝဲဒု သုတမၤဆူးမၤဆါဘၣ်တဲဝဲ, ခီဖျိလၢတကဲသုတၢ်ဘၣ်အဃိန့ၣ်န့ၣ်နီၤ သုခးတကျိခးတဝၢ်တဲဝဲ, ကဲကဲကဆီတဒုဒီးအိၣ်လၢယအိၣ်လံ, အဃိန့ၣ်တကဲသုတၢ်လၢၤဘၣ်နီၤ ပှၤ ဖဲလီၤဖါတံၢ်တဒူၣ်န့ၣ်န့ၣ်နီၤ ကွၢ်ဃီၤဒၣ်ဖိၣ်ဃဲဖးကွဲးကၠီန့ၣ်ဃဲဃဲနၤဧၢ, ပှၤကွၢ်ဝဲအါ ပှၤဝဲဒုကမၤဝဲပှၢ်တဃဲနၤဧၢ, အါ ဖဲလီၤဒီးတဲဝဲကဲ, နသုလဲၤလီၤဒံးတဲဝဲ, လဲၤလီၤလဲၤလီၤ, သုလဲၤလီၤမ့ၢ်တဘၣ်ဂီၢ်ဘၣ်ဒွးန့ၣ်တဲဝဲ ယကပာ်အၢတကျိဒံးပှၤအံၤ, ဖဲလီၤလၢအကျါဖိဒိၣ်ခွါသ့ၣ်မးနီၤ ဖဲန့ၣ်အကျါန့ၣ်လွံၢ်ဂၤနၤ, အကျါလွံၢ်ဂၤန့ၣ်နီၤ တဘျီန့ၣ်လဲၤဃီန့ၣ်နၤဧၢ, လဲၤဃီ, လဲၤဃီလဲၤဃီဝဲဘူးကတုၤဒီး ဘူးကတုၤဒီး ဘၣ်ဃးလၢဖိၣ်ဃဲဖးကွဲးကၠီဒုကနၣ်ဝဲအါ, နၤဝဲဒု နဟဲပၢၢ်ယၤဒု ယကဘၣ်ပၢၢ်က့ၤနၤလီၤ, ဒ်သိးဒီးယသရၣ်တဲယၤဒုဝဲဒု ယကဘၣ်မၤစူၤမၤစ့လီၤ. ဝဲနၤ ဟဲစံၣ်တဖိလံနၤ, စံၣ်တဖိလီၤ ဖျိဖျိလၢဟဲဘိးကတုဖိၣ်ဃဲ ဖးကွဲးကၠီန့ၣ်နီၤ ဂီၤလီၤဝဲဒၣ်အစုတီတီန့ၣ် ပှၤတဂၤနၢ်ကပၤထံးန့ၣ် ထါဒီးရ့ပူၤဖျီဘၣ်ဘၣ်ဘၣ်ထၢကလါ ဟဲတဂၤဒီးဖိၣ်ဃဲဖးကွဲးကၠီန့ၣ်နီၤ ယၤကဒီးထးခါထီၣ်ခံန့ၣ် ဖျီဆွံပူၤပိာ်ပိာ်ထးလီၤနီၤ. ပှၤအိၣ်ဒံးခံဂၤန့ၣ်နီၤ, အိၣ်ဒံးခံဂၤန့ၣ်နီၤ တၢ်န့ၣ်ဟဲတတုၤဒံးနီၤ, လၢကဆီတဒုန့ၣ်န့ၣ်နီၤ ထံၣ်ဒီးကဆီဒုန့ၣ် ထူတကျါထး ထးဒီးပှၤခံဂၤအၢ တၢ်ကဆီဂ့ၢ်ဒုဒီး အဝဲဒၣ်ပှၤကညီဂ့ၢ်ဒု ထိၣ်ဘၣ်မးနီၤ, ကဆီယါဒီးပှၤခံဂၤန့ၣ် သံတတဲာ်ဒဲးဒီး ဖဲဒီးန့ၣ်နီၤ ဘၣ်ဃးလၢနဖါတံၢ်ဂၤဒု ကွၢ်ဝဲအ့ၣ်နၤ နမ့ၢ်တဘၢဘၢညါနၤ, ပှၢ်တဘျီန့ၣ် ပညိၣ်ဃီဝဲဒၣ်ကျိလိၤလိၤလၢ ဖိၣ်ဃဲဖးကွဲးကၠီန့ၣ် လၢပညိၣ်ဃီလိၤဒီးအသရၣ်ခးမးဒၣ်ဖိၣ်ဃဲဖးကွဲးကၠီန့ၣ် ဒီး လၢတီဒီးန့ၣ်နီၤ ဖိၣ်ဃဲဖးကွဲးကၠီဒု တၢ်တဲဝဲဒၣ်န့ၣ် အဆ့ကၤန့ၣ်ညါနၤ, လၢအကစူၤကစၢ်န့ၣ်တဘၣ်နီတမံၤဘၣ်. တဘျီန့ၣ်နီၤ ဖိၣ်ဃဲဖးကွဲးကၠီဒု ဆိကမိၣ်အု နၤအံၤမ့ၢ်တဘၢဘၢညါနၤ, ဖိၣ်ဃဲဖးကွဲးကၠီလဲၤဃီၤဖျီ ဖျီဖျီဖျီ ဖိၣ်ဃဲဖးကွဲးကၠီယါမးဒ်ထး ဖုပှၢ်က့ရ့လီၤဘၣ်ဟူဒီး တဲဝဲဖိဒိၣ် မၤလၢၤဘၣ် မၤလၢၤဘၣ် တဲဝဲဖိဒိၣ် မၤလၢၤဘၣ်. တဲသုမ့ၢ်တမၤလၢၤဘၣ်န့ၣ် သုထံၣ်ထီၣ်က့ၤသုထၢၣ်သုမီၤန့ၣ် သုက့ၤက့ၤ သုကျိသုဝၣ်န့ၣ် သုက့ၤက့ၤ တဲဝဲ. ကဆီတဒုဒီး ယတဲသုလံဒီး တဲဝဲ တမ့ၢ်သုတၢ်ဘၣ်, မ့ၢ်သုတၢ်န့ၣ် သုတမၤဆူးမၤဆါဘၣ်ဒီး အံၤ ခဲကဲသုလီၤဒူလီၤဟ့သးန့ၣ် ခဲကဲကဆီထူသုန့ၣ် သုသံခံဂၤလံ. မၤတဘၣ်ဘၣ် သုယီၤထီၣ်က့ၤသုသမူသုသကိးန့ၣ် က့ၤဝဲ အိၣ်အဖဲလီၤ ဖါတံၢ်တဒူၣ်န့ၣ် မၤဘၣ်လၢ ဘၣ်ဃးလၢဝဲဒၣ် ဖးဘုလၢအခ့အပှၤ အသမူသကိးပျဲၢ်ဘီၣ်န့ၣ် ယီၤထီၣ်ကလီၤက့ၤသးန့ၣ် အက့ၤကွံာ်န့ၣ်နၤဧၢ. က့ၤက့ၤဘျီန့ၣ်နီၤ မ့ၢ်လၢဖိၣ်ဃဲဖးကွဲးကၠီဒီး ဒဲဝဲဒၣ်ကဆီဒုန့ၣ်ကပၤန့ၣ် ဒဲဝဲထဲထဲ တဲဝဲကဲ ကဆီဧၢ တဲဝဲ နကျဲအိၣ်ဒီးနလဲၣ် တဲဝဲ ယဲယကျဲအိၣ်ဒီးယကက့ၤက့ၤလီၤ. ဘျီန့ၣ်ကဆီတဒုန့ၣ်လဲၤက့ၤဝဲဒၣ်လၢ အဝဲလဲၤဝဲဘၣ်န့ၣ်နီၤ မ့ၢ်လၢဖိၣ်ဃဲဖးကွဲးကၠီဒုဒီး တဘျီန့ၣ်အဝဲက့ၤလီၤ. အဝဲက့ၤ က့ၤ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 ဝဲတတီၤလီၤ ပှၤကတုၤလၢအတံၤကစၢၢ်ဟံၣ်န့ၣ်နီၤ. တုၤမ့ၢ်က့ၤတုၤလီၤ ပှၤတံၤကစၢၢ်ကွၢ်လီၤအ့ၣ်နီၤ ပှၤတဂၤဒီး အဆ့ကၤတခါန့ၣ် မၤသးလီၤဒီးကျိချံလဲၣ်နၤ တံၤကစၢၢ်ထံၣ်ဝဲဒီး လီၤဖိၣ်ဃဲဖးကွဲးကၠီဒီးက့ၤထီၣ်တုၤလီၤ ပှၤတဲဝဲဖဲလီၤ ဖိဒိၣ်တဲဝဲ ဒီးနဆ့ကၤခါန့ၣ် ပှၤဖါတံၢ်ကွၢ်လီၤဂာ်လၢဘၣ်ဒီးကျိချံလဲၣ်တဲဝဲ. တဲဝဲဖါတံၢ်ဧၢ, သးလဲၤဒၣ်တနံၤညါဒီး သးတိၢ်နီၣ်ဒီး ပှၤတဒူၣ်န့ၣ် ပှၤတဒူၣ်န့ၣ်အိၣ်ယဲၢ်ဂၤညါတဲဝဲ. ပှၤနၤ ခးဝဲဒၣ်ကဆီန့ၣ် ခးဝဲကဆီဒီးဟဲလူၤဝဲ, ဟဲလူၤဝဲဘျီန့ၣ်နီၤ ဘၣ်ဃးလၢကဆီတဒုနီၤဒီးတၢ်ဆူးအဆါဒီး တဘျီန့ၣ် ယမၤဘျါက့ၤန့ၣ် ယမၤဘျါက့ၤဝံၤလီၤဒီး သုဟဲတုၤလီၤန့ၣ် သုဟဲတုၤလီၤန့ၣ်နီၤ တဲဝဲဒၣ်လၢအကဆီနီၤတဲဝဲ. တဲလၢအကဆီလီၤန့ၣ် ယတဲအီၤဒီး မ့မ့ၢ်သုကဆီဒု သုတမၤဆူးမၤဆါဘၣ်. တမ့ၢ်သုကဆီဘၣ်အဃိန့ၣ် ယတဲသု သုမၤဆူးမၤဆါကဆီတဲဝဲ. ဖဲလီၤတဖုန့ၣ် လီၤဒူလီၤဟ့သးဒီး လီၤဒူလီၤဟ့သးလီၤဒီး ကဟဲထိယၤဒီးတဲဝဲ ဖါတံၢ် ယၤဒ်တမၤဆိဘၣ်တဲဝဲ. ဟဲတုၤလၢယအိၣ်လီၤဒီးမၤဘၣ်မးတဲဝဲတၢ် အိၣ်ဖးယံၤန့ၣ် ဟဲတုၤလၢယအိၣ်လီၤဒီး ယဘၣ်ထိဝဲတဲဝဲ. ဟဲတုၤဒီးယထိမုၢ်ထးဖျီတဂၤ ယထိထးဖျီတဂၤ ဒီးလၢအိၣ်ဒံးခံဂၤဒံးတဲဝဲ ဖါတံၢ်ဧၢ နီၤ ခံဂၤန့ၣ်ဒုးအတၢ်သံတဲဝဲ. တဲဝဲဒီးဖိဒိၣ် ဒီးနမၤယဲလီၤတၢ်သံ. ဖါတံၢ်တဲနၤလံ နၤန့ၣ်နီၤ နဘၣ်အိၣ်ဒီးတၢ်ဒုၣ်တၢ်ထု တဲဝဲ ဘၣ်ဃးလၢနဆဲးကသံၣ်ပံကသံၣ်ကျၢၤခါအံၤ. တဲဝဲဖါတံၢ်ဧၢနီၤ ဘၣ်ဃးလၢအသံခံဂၤန့ၣ်ဒုး တမ့ၢ်ယမၤသံဘၣ် တဲဝဲ ကဆီတဒုန့ၣ် တဲဝဲ ပှၤခံဂၤန့ၣ် ဟဲဒီးကဆီထူချးချးဒီး တၢ်ခံဂၤဒီးဖျိး တခိၣ်တဘှံးနၢ်တဘှံးအတၢ်သံ တဲဝဲဖါတံၢ်ဧၢ. မ့မ့ၢ်ကဲန့ၣ်ဒီး ဂ့ၤလီၤတဲဖိဒိၣ် မ့တမ့ၢ်လၢနမၤဘၣ်န့ၣ်ကဲလီၤ တဲဝဲ. ဖဲလီၤဒီးပှၤဘၣ်ဃးလၢ အဝဲဒၣ်ဖါတံၢ်ဂၤန့ၣ်တဲအီၤဒီး ဖိဒိၣ် ဒီးနကျိချံဖျၢၣ်န့ၣ် မ့ၢ်ကဲဟဲခီဖျိသးလီၤ. တဲဝဲဖါတံၢ် တၢ်တဂၤန့ၣ် အိၣ်လၢတၢ်လီၢ်ခံန့ၣ် တၢ်တဲအီၤ ခးဝဲယၤဒီးကျိန့ၣ် ခးယၤဒီးကျိဒီးပှၤ မၤသးယဆ့ကူဆ့ကၤဒုးညါ တဲဝဲဖါတံၢ်. ဘၣ်ဃးလၢယဘ့ၣ်ယကုတကဲမးတဘျိးဘၣ်တဲဝဲ, တကဲမးတဆီၣ်ဃဲဘၣ်တဲဝဲဖါတံၢ်ဧၢ. ဒီးယကွၢ်လၢခးယၤဝံၤဒီး ယလဲၤဃီၤဖျိးယထိမုၢ်ထး ယမၢက့ၤတွံၢ်က့ၤတမူတကိးဒူၣ်န့ၣ်မ့ၢ်တဲအီၤ. က့ၤဝဲ ယတဲအီၤ. ဒီးတဲဖိဒိၣ် နမ့ၢ်မၤယကဲန့ၣ်ဒီးဂ့ၤလီၤတဲဝဲ. မ့ၢ်တတုၤလၢတၢ်သံဘၣ်န့ၣ် မၤတဘၣ်ဘၣ်. ဖဲလီၤဒီးဘၣ်ဃးလၢ အဝဲဒၣ် တံၤကစၢၢ်န့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်ဖိၣ်ဃဲဖးကွဲးကၠီန့ၣ်န့ၣ်နီၤ. ဟ့ၣ်ဂံၢ်ဟ့ၣ်ဘါဝဲယၢ်ခီ, ယၢ်ခီဒီးတဲတကိးယၢ်ခီ, ယၢ်ခီလီၤ ပမ့ၢ်ဘၣ်တဲလၢဖုနီၤ. ဖိၣ်ဃဲဖးကွဲးကၠီန့ၣ် တုၤမ့ၢ်လၢအဝဲန့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့လၢလၢပှဲၤပှဲၤခဲလၢာ်လီၤ. ဘၣ်ဃးလၢဖိၣ်ဃဲဖးကွဲးကၠီန့ၣ်နီၤ တၢ်တနံၤန့ၣ်ဒီးတဲဝဲကဲဒီး ဖ တံၢ်ဧၢနီၤ ဘၣ်ဒီးဒုး ယကဘၣ်က့ၤဟးလၢအဝဲဒၣ် ယဖုသီခါအိၣ်နီတတီၤပှၢ်ဒီး တဲဝဲတၢ်အံၤ, ယဟဲဒၣ်ဒီး တ့တၢ်လၢနံၣ်လံ, ဒီးယစံၣ်လီၤဒီးအဝဲဒၣ်ဒီး ယတတဲဘၣ်ယဖုသီခါယံၣ်ဘၣ်, ဒီးယဘၣ်ဒိဘၣ်ထံးဒီး ယတတဲဘၣ်ဖုသီခါယံၣ်ဘၣ်, ယဟဲတဘျီဃီလၢနအိၣ်လီၤတဲဝဲ, အဃိဒီး ယၤဒုးယသ့ၣ်နီၣ်ဘၣ်အဝဲဒၣ် ယဖုသီခါယံၣ် တဲဝဲ, ဖါတံၢ်ဧၢ ယအဲၣ်ဒိးက့ၤဟးလၢအအိၣ်နၤ မ့ၢ်လၢတံၤကစီၣ်ဒီးတဲအီၤဒီးဖိဒိၣ်နီၤ တဘၣ်နီတမံၤဘၣ် တၢ်တဲအီၤ, နအဲၣ်ဒိးက့ၤဟးဒီး နက့ၤဟးသ့လီၤတဲဝဲ, ဖိဒိၣ် မ့ၢ်လၢအဝဲဒၣ် ဖိၣ်ဃဲဖးကွဲးကၠီန့ၣ်နီၤ တဘျီဒီး တုၤမ့ၢ်လၢအဝဲဒၣ်တံၤကစီၣ်အၢၣ်လီၤဒီးပှၢ်နီၤ, အဝဲပှ့ၤန့ၢ်က့ၤဝဲဒၣ် တံၤကစီၣ်န့ၣ်နီၤ အခိၣ်အနၢ်လၢဖုဆံၣ်တယီသံဃၢန့ၢ်က့ၤဝဲဒၣ် တံၤကစီၣ်န့ၣ်နီၤ အစုအခီၣ်မၤဂ့ၤမၤဝါကလီၤထီၣ်က့ၤဝဲဒၣ်ဝံၤခဲလၢာ်ကၠီပျီဒီး ဘၣ်ဃးလၢအဝဲဒၣ်ဖိၣ်ဃဲ ဖးကွဲးကၠီန့ၣ်နီၤ တဲဝဲကဲဖါတံၢ်ဧၢနီၤ တချုးလၢယက့ၤဘၣ်ဒီး ပှၤအဲၣ်ဒိးဃ့နၤတၢ်တမံၤတဲဝဲ, ဒီးဖိဒိၣ် ဒီးနအဲၣ်ဒိးဃ့မတၤဒုလဲၣ်နၤ, ဒီးတဲဝဲဖါတံၢ်ဧၢနီၤ တဒံးဘၣ်ဂၤဘၣ်နၤ ကျိတခိၣ်ဃီလၢအဝဲဒၣ်နဒုးသူယၤ အဝဲနဒုးခးယၤန့ၣ်န့ၣ်နီၤ ယအဲၣ်ဒိးက့ၤကၠီတထံၣ်နီၤ တဲဝဲ ဖါတံၢ်ဧၢ ဘၣ်ဃးလၢတံၤကစီၣ်ဒီး ကွၢ်လီၤဝဲဒၣ်ဖိဒိၣ်ခွါ ဖိၣ်ဃဲ ဖးကွဲးကၠီဘျးဘျးဘျးလီၤဒီး တဲဝဲ ဒီးဖိဒိၣ် ဒီးတဘၣ်နီတမံၤဘၣ် တဲဝဲ ကျိတခိၣ်န့ၣ်ဒီး နမ့ၢ်ဟံးဒီးနဟံးသ့လီၤ တဲဝဲ, ဖိဒိၣ်နီၤ တဘၣ်နီတမံၤဘၣ်. ဒီးတဲဝဲဖါတံၢ်ဧၢ မ့မ့ၢ်ယကဲန့ၣ်ဟီဒုဒီး တၢ်ဘျုးလီၤ လၢနသူၣ်အိၣ်သးအိၣ်ယၤ လၢနဟ့ၣ်လီၤယၤ တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်နီၤ ဖါတံၢ်ဧၢ ယကမၤအီၤလၢအဂ့ၤကတၢၢ် တဲဝဲ. ဂ့ၤလံ တဲဝဲဖိဒိၣ်, ဝဲဖဲလီၤဘၣ်ဃးလၢဝဲဒၣ်ဖိၣ်ဃဲဖးကွဲးကၠီန့ၣ်နီၤ စံးဘျုးစံးဖှိၣ်ဝဲဒၣ်တံၤကစီၣ်ဝံၤလီၤဒီး ဖိၣ်ဃဲဖးကွဲးကၠီန့ၣ် ထွဲထီၣ်ဝဲဒၣ်အခီၣ်န့ၣ်နီၤ တဘျီန့ၣ် စံၣ်လီၤကၠီထီၣ်ဝဲဒၣ်ဒီးကျိတခိၣ်ဒီးက့ၤဝဲန့ၣ်နၤဧၢ. ဖိၣ်ဃဲဖးကွဲးကၠီန့ၣ် တဘျီန့ၣ်နၤ အဝဲက့ၤတက့ၢ် က့ၤတက့ၢ်နၤ အဝဲက့ၤ က့ၤဝဲတတီၤဖိလီၤဒီးပှၢ်နၤ, ဘၣ်ဃးလၢအဝဲဒၣ်ဖိၣ်ဃဲဖးကွဲးကၠီန့ၣ်က့ၤတၢ်န့ၣ် ဘူးထီၣ်ဘူးလီၤဝဲဒၣ်လၢအသဝီလံနၤဧၢ တၢ်တဲဝဲန့ၣ်, ဘူးထီၣ်ဘူးလီၤလၢအသဝီဘျီန့ၣ်နီၤ, ဘၣ်ဃးလၢဖိၣ်ဃဲဖးကွဲးကၠီန့ၣ် တဘျီနၢ်ဟူဝဲဒၣ်လၢ အအံၤန့ၣ်ကျိန့ၣ် အပအိၣ်သီၣ်မးဝဲဒၣ်တခိၣ်နၤဧၢ, ကျိပအိၣ်သီၣ်မးဝဲဒၣ်ဒီး လီၤဒီးဃ့နၤ, ဖိၣ်ဃဲဖးကွဲးကၠီဆိကမိၣ်အုဒီး တၢ်ဒီးပှၤဒူဖိသဝီဖိဒုဒီး ခးအီၣ်ခးအီၣ်မတၤဒုလဲၣ်နၤ ဒီးတၢ်လီၢ်တၢ်ကျဲဖဲဒီး ဘအိၣ်ဒီးသဝီဒီးလံဒီး ဆိကမိၣ်အတၢ်ခးသံကျီဂၤ, လီၤဖိၣ်ဃဲ ဖးကွဲးကၠီန့ၣ်က့ၤဝဲန့ၣ် က့ၤက့ၤက့ၤဝဲတတီၤဖိဒီး မ့ၢ်ဘၣ်နၤလၢတၢ်မဲာ်ညါန့ၣ် တဘျီန့ၣ် အဘီၣ်သိၣ်ဟးက့ၤစံၣ်ဃီၤတဒုနၤဧၢ, ဘီၣ်သိၣ်ဟးက့ၤစံၣ်ဃီၤဒုန့ၣ်နီၤ ကီးမၤဝဲဒၣ်လၢကလုၢ်ဖးဒိၣ်န့ၣ် ပှၤဟးက့ၤစံၣ် ဟးက့ၤစံၣ် ဟးက့ၤစံၣ် ဟးက့ၤစံၣ်နၤ, ဟးက့ၤစံၣ်ဒီးဖိၣ်ဃဲ ဖးကွဲးကၠီဒုဒီးထံၣ်ဝဲဒီး ဖိၣ်ဃဲဖးကွဲးကၠီဒုဒီးတၢ်အကျိအိၣ်ယုာ်ဒီး တဘျီန့ၣ် ဘီၣ်သိၣ်တဒုန့ၣ် ဟးက့ၤစံၣ် ဟးက့ၤစံၣ် ဘူးကတုၤဖဲဖိၣ်ဃဲဖးကွဲးကၠီ အကပိာ်ကပၤအမဲာ်ညါလီၤန့ၣ်နီၤ ဖိၣ်ဃဲဖးကွဲးကၠီန့ၣ် ဟးမၤဝဲဒၣ်ဒီးအကျိတခိၣ်န့ၣ် အါ လၢခးဒုးဘီၣ်သိၣ်တဒုရ့လီၤ ပၣ်ဝဲန့ၣ်သံဝဲန့ၣ်နၤဧၢ, လၢဘီၣ်သိၣ်သံဘျီန့ၣ်နီၤ တၢ်တဲဝဲဒၣ်န့ၣ် တဘျီန့ၣ်ဒီး ဘၣ်ဃးလၢဝဲဒၣ်သဝီသးပှၢ်န့ၣ် ပၢထီၣ်မးန့ၣ်ယလီၤနၤဧၢ, သဝီသးပှၢ်ပၢထီၣ်ဘျီန့ၣ်နီၤ ဘၣ်ဃးလၢသဝီသးပှၢ်န့ၣ် ထံၣ်ဝဲဒၣ်ဖိၣ်ဃဲဖးကွဲးကၠီဒီး ထံၣ်ဝဲဖိၣ်ဃဲဖးကွဲးကၠီလီၤ တဲဝဲ အ့ ဖိဒိၣ် နတၢ်န့ၣ် ဘီၣ်သိၣ်ဒုန့ၣ်သံအီၤ အါ တဲဝဲ ဖါတံၢ်သံမးန့ၣ် ရ့လီၤမးဖဲန့ၣ်အဘၣ်ဧၢ, ဖဲလီၤဘၣ်ဃးလၢသဝီသးပှၢ်န့ၣ် ကွၢ်ထံဝဲဒၣ်ဖိၣ်ဃဲဖးကွဲးကၠီနၤဧၢ, ကွၢ်ထံဝဲတတီၤဖိလီၤအါ, သဝီသးပှၢ်တဲဖိဒိၣ်, အ့ဒီး သးကွၢ်နၤလီၤဂာ်လၢဝဲဒၣ် ဖးဘုလၢအပျဲၢ်အဘီၣ်လဲၣ်တဲဝဲ, နကဲဖိၣ်ဃဲဖးကွဲးကၠီဂၤတဲဝဲ ဒီးတဲဝဲဖါတံၢ်ဧၢ, ယၤဒီးယကွၢ်နီၣ်နၤဘၣ်မးတဲဝဲ ဒီးနကဲသဝီသးပှၢ်ဒီးတဲဝဲ, ဒီးနကွၢ်နီၣ်ယၤတဘၣ်အီၤ ယၤဒုး လၢညါဒုးယကဲန့ၢ်ဝဲဒၣ် ဖိၣ်ဃဲဖးကွဲးကၠီအပျဲၢ်မးတဲဝဲ ဖါတံၢ်ဧၢ, လဲၤဘီန့ၢ်သ့ၣ်မုၣ် လဲၤယီၤန့ၢ်အသ့ၣ် လဲၤယီၤန့ၢ်အဝၤတဲဝဲ, ဖါတံၢ်ဧၢ ယၤဒုးကဲဝဲဒၣ်ဖိၣ်ဃဲဖးကွဲးကၠီလီၤ. အိ နကဲဖိၣ်ဃဲဖးကွဲးကၠီလီၤနီၤ တဲဝဲဖိဒိၣ် ပူၤနၤတၢ်ဘျုးတဆံးဘၣ် တဲဖိဒိၣ်, ဒီးနလီၤမၢ်တၢ်အံၤတမီၢ်ကံမီၢ်ကီး, နလီၤမၢ်ဒီနံၣ်ညါတၢ်တဲအီၤ, ဒီးခဲခဲဒုးပှၤနၤဖုသီခါဒုး အဝဲဒၣ်န့ၣ်သ့ၣ်နီၣ်ဘၣ်နၤက့ၤ တဲဝဲဖိဒိၣ်, ဒီးတဲဝဲဖါတံၢ်ဧၢ, ဖုသီခါသ့ၣ်နီၣ်ဘၣ်ယၤ, ယၤနာ်က့သ့ၣ်ဒီး သ့ၣ်နီၣ်ဘၣ်ဖုသီခါအဃိန့ၣ် တဲဝဲ, ယဟဲက့ၤဟးဝဲဒၣ်လၢဖုသီခါအိၣ်လီၤ တဲဝဲဖါတံၢ်ဧၢ. အိ မ့ၢ်ယဲန့ၣ်ဒုး ဖုသီခါဒုးကသးခုဖးဒိၣ် တဲဝဲဖိဒိၣ်, ဖုသီခါမ့ၢ်ထံၣ်နၤဒုး, ပှၤလၢသဝီသးပှၢ်ဒီးအဝဲဒၣ် ဖိၣ်ဃဲဖးကွဲးကၠီတဲဒၣ်ယဲန့ၣ်ကတၢၢ်လီၤန့ၣ် ဘၣ်ဃးလၢဝဲဒၣ်ဖုသီခါတပၤန့ၣ် အတၢ်သ့ၣ်ညါယဲလီၤနၤ လၢဝဲဒၣ်အလံၤခွါ ဖးကွဲၢ်ကၠီန့ၣ်နီၤ တၢ်ကဟးက့ၤလၢအအိၣ်န့ၣ် ဒီးဖဲန့ၣ်ဒီးတဝီသးပှၢ်တဲတကိးဒီး ဖိၣ်ဃဲဖးကွဲၢ်ကၠီကတၢၢ်ဒီးတကၠိၢ်ဖိန့ၣ်နီၤ ဘၣ်ဃးလၢ ဖးဘုလၢၢ် ဖးဘုလၢၢ်နီၤ အပျဲၢ်အဘီၣ်မိၤဆိဒူၣ်န့ၣ်ပှၢ်နၤ အတၢ်ဟဲပၢထီၣ်ဝဲတုၤလၢနၤဧၢ အတၢ်ဟဲပၢထီၣ်တုၤဒ်အီၤန့ၣ်နီၤ ပှၢ်နၤကွၢ်ဝဲဒၣ်ဖိၣ်ဃဲဖးကွဲၢ်ကၠီဘျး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 နၤဧၢ ပှၢ်ကမၤဝဲဒၣ်ဖိၣ်ဃဲဖးကွဲၢ်ကၠီဒုး မၤဝဲဒၣ်တဘူၣ်ဘၣ်ဒၣ် ဖိၣ်ဃဲဖးကွဲၢ်ကၠီန့ၣ် မၤသးဒ်သိးဒီးအဟူးအဟ့းသဲးထီၣ်နီၤ ပှၢ်ကွၢ်န့ၣ်မၤသးဒ်သိးဒီး ပှၤပျံၤဘၣ်တစဲးတစဲးယ့ၢ်နၤဧၢ ဒီးမ့ၢ်လၢဖိၣ်ဃဲဖးကွဲၢ်ကၠီဒုးဒီး တဲဘၣ်ဝဲဒၣ်တဝီသးပှၢ်န့ၣ် တဲဝဲကဲ ဖါတံၢ်ဧၢ ဘၣ်ဃးလၢဘီၣ်သိၣ်တဒုဒုး ယတမၤဃုာ်ဘၣ် တဲဝဲယတမၤဃုာ်ဘၣ်နီၤ ယက့ၤလၢဖုသီခါအအိၣ်လီၤ. ဖဲလီၤဒီး ဘၣ်ဃးလၢတဝီသးပှၢ်န့ၣ် တဲဝဲဒီး ဖိလီၤ ဖိဒိၣ်ဖးကွဲၢ်ကၠီ ဒီးနတဟံးအီၣ်နီတစဲးအီၤ တဲဝဲအဖံးအညၣ် တဲဝဲ ဖါတံၢ်ဧၢ ယတဟံးဘၣ် တဲဝဲ အံၤနသုတဒူၣ်ဒီး နသုနီၤလီၤက့ၤသးယၤနၤ. ဒီးတဲဝဲ ဖိဒိၣ် မ့မ့ၢ်ယကဲန့ၣ်ဒီးသ့ယဲ တဲဝဲ. ပှၢ်ဖဲလီၤဒီး ဘၣ်ဃးလၢ အဝဲဒၣ်ဖးဘုလၢၢ်အပျဲၢ်အဘီၣ်န့ၣ်န့ၣ်နီၤ နကွၢ်လီၤဝဲဒၣ်တဝီသးပှၢ်ဒီးတၢ်ဟဲတဂၤဒီး တဘျီဒီးတဲဝဲအါ တဝီသးပှၢ်ဧၢ နၤဒုး နဟဲတဂၤလီၤ တဲဝဲ ဝဲဒုးပဟဲအါ အဃိဒုးပဘၣ်ဟံးအါလီၤ ဘီၣ်သိၣ်ဒုး အဖံးအညၣ်အဃံအကွဲန့ၣ် တဲဝဲပဘၣ်ဟံးအါလီၤ. တဝီသးပှၢ်ဒီးတဲအီၤဒီး ဟဲအါဂ့ၤ ဟဲစှၤဂ့ၤဒီး တဲဝဲဒီး ယၤနာ်က့သ့ၣ်ဒီး ယဟဲတဂၤဒီး တဲဝဲ အဃိဒီး ယကမၤလၢယယီၤန့ၣ်လီၤ တဲဝဲ. တသ့ဘၣ် တသ့ဘၣ် တဲဝဲ တဝီသးပှၢ်န့ၣ်ဟံးယဲန့ၣ်ဒုးတသ့ဘၣ်. ပှၢ်ဖဲလီၤ ဖိၣ်ဃဲဖးကွဲၢ်ကၠီကွၢ်လီၤဝဲဘျးနၤ ဖးဘုလၢၢ်အပျဲၢ်ဒိၣ်ဒီးပှၤ ဂုာ်ဆူၣ်ဂုာ်ကၠီတၢ်ဒဲးမုၢ်နၤ ပှၤဝဲဒုး ပှၢ်ဖဲလီၤဘၣ်ဃးလၢ ဖိၣ်ဃဲဖးကွဲၢ်ကၠီန့ၣ်နီၤ တဘျီန့ၣ်တဲဝဲ ဟ့ ယဲ ဝံသ့ၣ်ဝဲသ့ၣ် သုဟဲဒၣ်ဒီး တဲဝဲဒီး နသုဒီးကဲဖးဘုလၢၢ်ပျဲၢ်လီၤ. အဃိဒီးနသုကိးလီၤန့ၢ်တဝီသးပှၢ်တက့ၢ်, လၢတဝီသးပှၢ်က့ၤကၠီၤန့ၢ်န့ၣ်, နသုဒိၣ်နသုက့ၤကၠီၤခဲလၢာ်ကၠီဘျီန့ၣ်ဘၣ်လီၤ. နသုမၤယဲၢ်ဒုး ဘီၣ်သိၣ်ဒုး ယက့ၤယီၤထီၣ်ခဲလၢာ်ကၠီဘျီလီၤ, တဒုးအီၣ်သုနီတဂၤဘၣ်. ပှၢ်တဘျီန့ၣ် ဖးဘုလၢၢ် အပျဲၢ်ဒိၣ်န့ၣ် ဘှ့ၣ်ပြ့ကလး တသီၣ်တသဲနီတဂၤလၢၤဘၣ်နၤဧၢ. ဒီးဖဲလီၤန့ၣ်နီၤ မ့ၢ်ဘၣ်တဲန့ၣ်ဒ်သိးဒီးဝဲဒၣ် ဖိၣ်ဃဲဖးကွဲၢ်ကၠီၤတဲဝဲလီၤဒီး တဝီသးပှၢ်န့ၣ်ကိးလီၤဝဲ, ဘၣ်ဃးလၢဖးဘုလၢၢ်အပျဲၢ်ဒီးကိးလီၤဝဲနီၤ. တဘျီန့ၣ် တဝီသးပှၢ်န့ၣ် ယီၤထီၣ်ပၢပၢတယီၤလီၤဒီးက့ၤ, မ့ၢ်လၢဖးဘုလၢၢ်အပျဲၢ်ဒီးက့ၤက့ၤဝဲလၢ အလီၢ်လၢအကျဲလၢအတရူးအသရၣ်အိၣ်န့ၣ်နီၤ. ဒီးမ့ၢ်လၢအဝဲဒၣ်ဖိၣ်ဃဲဖးကွဲၢ်ကၠီၤန့ၣ်နီၤ အဝဲက့ၤတက့ၤ က့ၤတက့ၤ က့ၤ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 ဝဲတတီၤလီၤပှၤနၤ, က့ၤတုၤဝဲဒၣ်လၢ ဖုသီခါအဖၠၣ်လံနီၤ. က့ၤတုၤလၢဖုသီခါအဖၠၣ်န့ၣ်န့ၣ်နီၤ ဖုသီခါန့ၣ် တၢ်တဲဝဲဒၣ်န့ၣ် ဆ့ၣ်နီၤစံးဝဲဒၣ်တယါန့ၣ် ဃဲဃဲဃဲနၤဧၢ. ဒီးမ့ၢ်လၢဖိၣ်ဃဲဖးကွဲၢ်ကၠီၤဒီးက့ၤဘါလီၤဝဲဒၣ်ဖုသီခါန့ၣ်, က့ၤဘါလီၤဝဲဖုသီခါန့ၣ် ဖုသီခါန့ၣ် တဘံၣ် တကၠီၣ်ထီၣ်အမဲာ်ဘၣ်နီၤ အိၣ်လၢဘံၣ်မဲာ်လီၤ. ဒီးလၢအဝဲဒၣ်ဖိၣ်ဃဲဖးကွဲၢ်ကၠီၤဘါလီၤဝဲဒၣ်အီၤဝံၤဘျီန့ၣ် ဖုသီခါန့ၣ်နီၤ တၢ်တကၠီၣ်ထီၣ်မဲာ်ဒံးဘၣ် တၢ်တဲဝဲန့ၣ် စံးတယါဒ်လီၤ. ဒီးဖဲလီၤဒီးဖုသီခါန့ၣ်နီၤ တဲဝဲကဲ ဖုလံ အဝဲဒၣ်ဖးကွဲၢ်ကၠီၤဧၢနီၤ, တဘျီညါဒီး အဟးက့ၤလၢဖုအိၣ်လံမုၢ်နီၤ တၢ်ဒီးနလဲၤနက့ၤဖဲလဲၣ်နၤ. ပှၢ်ဖိၣ်ဃဲဖးကွဲၢ်ကၠီၤန့ၣ် တယာ်တၢ်တဘၣ်ဒီး ဖုသီခါတဂၤဒီး ဆိကမိၣ်ဒီးတကၠီၣ်ထီၣ်မဲာ်တကွၢ်ယၤ, ဆ့ၣ်နီၤစံးတယါဒ်ဒီးသ့ၣ်ညါဝဲလံကဲကဲလဲၣ်နၤ လၢယဟဲက့ၤတုၤ ဖဲဖဲလီၤဒီး ဘၣ်ဃးလၢ ဖိၣ်ဃဲဖးကွဲၢ်ကၠီၤန့ၣ် တဲဝဲဒီး ဖုသီခါဧၢ တဲဝဲ, ယသ့ၣ်နီၣ်နၤယ့ၤ တဲဝဲ အဃိန့ၣ် ဟဲက့ၤဟးကဒါလၢနအိၣ်လီၤ. ဖဲလီၤဖုသီခါန့ၣ် ကၠီထီၣ်က့ၤမဲာ်နၤ, တုၤမ့ၢ်လၢဖုသီခါကၠီထီၣ်က့ၤမဲာ်လီၤန့ၣ်နီၤ ဖုသီခါန့ၣ် စံးဝဲဒၣ်ဖိၣ်ဃဲဖးကွဲၢ်ကၠီၤန့ၣ်န့ၣ်နီၤ တဲဖုလံ, နလဲၤဒၣ်လီၤမၢ်ဒီနံၣ်ညါတဲဝဲ, ဒီးမ့ၢ်နလဲၤတုၤက့ၤတုၤ လဲၤအိၣ်လဲၤအီၣ်ဖဲလဲၣ်နၤ ဖုလံဧၢ တဲပၠးကွၢ်ဖုဒံး စးထီၣ်တနံၤလၢနလီၤမၢ်န့ၣ်, ဒီးတုၤလၢနဟးက့ၤတနံၤညါအံၤန့ၣ် တၢ်တဲအီၤ ဖဲလီၤဖိၣ်ဃဲဖးကွဲၢ်ကၠီၤန့ၣ် တဲပၠးဝဲဒၣ်ဖုသီခါတၢ်ဂ့ၢ်တၢ်ကျိၤတဆီဘၣ်တဆီ, တဆီဘၣ်တဆီ လဲၤတိၢ်နီၣ်ဝဲဒၣ်ဒီးဖးဘုလၢၢ် ဖးဘုလၢၢ် မၤကူးကၢ်အခီၣ် လဲၤတိၢ်နီၣ်ဝဲဒၣ်ဒီး တံၤကစၢၢ် တံၤကစၢၢ်ဒီးသိၣ်လိအီၤ မၤဘျါက့ၤအခူအခီၣ် သိၣ်လိအီၤတၢ်အူတၢ်ပီ ကျိပှၤ ကသံၣ်ပံၣ်ကသံၣ်ကျၢၤနီၤ တဲပၠးဝဲဒၣ်တဆီဘၣ်တဆီ တဆီဘၣ်တဆီနၤဧၢ. ဒီးတဲပၠးဝဲဝံၤလီၤ ပှၤဖုသီခါန့ၣ်နီၤ ကျၢကျါလီၤခိၣ်ကျဲ ကျဲကျဲကျဲနၤ. ဒီးလီၤဖုသီခါန့ၣ်နီၤ တၢ်တဲအီၤ ဖုလံဧၢနီၤ, မ့မ့ၢ်ယကဲန့ၣ်ဒုးဂ့ၤလံ တၢ်တဲအီၤ နာ်က့သ့ၣ်ဒီး ဘၣ်ဃးလၢဝဲဒၣ်ဖးဘုလၢၢ်ဒုး မ့ၢ်ထံၣ်နၤန့ၣ်နီၤ အသူၣ်အသးဒုးကမၤသးကဲကဲလီၤဒုးဒီး ပှၤဖုဒုးတဲလီၤတံၢ်နၤတဘၣ်ဘၣ် တဲဖုလံဧၢ, သနာ်က့သ့ၣ်န့ၣ် ဖု ဒုးကသိၣ်လိအါထီၣ်နၤနီၤ ဘၣ်ဃးလၢတၢ်ကူၣ်ဘၣ်ကူၣ်သ့ ခီဖျိလၢနတၢ်ကူၣ်ဘၣ်ကူၣ်သ့နမၤန့ၢ်လံ ဒီးနပၢၤသူၣ်ပၢၤသးန့ၢ်လံအဃိန့ၣ်န့ၣ်နီၤ တၢ်တဲအီၤ ဖုလံၤဧၢ ဖုဒုးကစးထီၣ်သိၣ်လိနၤတၢ်ကူၣ်ဘၣ်ကူၣ်သ့ ဖုဒုးကဟ့ၣ်လီၤနၤလၢ အဝဲဒၣ်တၢ်ပံတၢ်ကျၢၤသ့ၣ်တဖၣ်န့ၣ်စ့ၢ်ကီးလီၤ တဲဖုလံၤဧၢ ဒီးတဲဝဲဒၣ်ဖုသီခါဧၢနီၤ တၢ်ဘျုးလီၤ. ဒီးဖဲန့ၣ်ဒီး ပမ့ၢ်ဘၣ်တဲန့ၣ်န့ၣ်နီၤ ဘၣ်ဃးလၢအဝဲဒၣ် ဖုသီခါန့ၣ် စးထီၣ်ဟ့ၣ်ဝဲဒၣ်ဖိၣ်ဃဲ ဖးကွဲၢ်ကၠီန့ၣ်န့ၣ်နီၤ လၢတၢ်ကူၣ်ဘၣ်ကူၣ်သ့နၤအကလုာ် လၢအမျိုးမျိုးလီၤ. လၢတၢ်ကူၣ်ဘၣ်ကူၣ်သ့အိၣ်ဒီးဖုသီခါန့ၣ် ဖုသီခါဟ့ၣ်ခဲလၢာ်လီၤ. ဒီးတမံၤဂ့ၤတမံၤအီၤဒုဒီး အဝဲမ့ၢ်ဖုသီခါဟ့ၣ်ကသံၣ်ကပၢ် မတၤဒုကဲလဲၣ်ကဲလဲၣ်အီၤဒုဒီး ပကတဲလၢအဂ့ၢ်အကျိၤမးနီၤ. ဘၣ်မတၤဒုလဲၣ်န့ၣ်နီၤ ပှၤတပာ်ဖျါဝဲဘၣ် ပှၤတတဲဖျါဝဲဘၣ် လၢဝဲဒၣ်ဖုသီခါဟ့ၣ်လီၤတၢ်ကူၣ်ဘၣ်ကူၣ်သ့နီၤ တၢ်အူတၢ်ပီဒုန့ၣ် အဝဲဒၣ်န့ၣ် ပှၤတတဲဘၣ်အဃိန့ၣ်ဒီး ယတဲတဘၣ်ယဘၣ်. နာ်က့သ့ၣ်တမံၤဂ့ၤတမံၤအီၤဒီး ပကခိးကနၣ်လၢအဂ့ၢ်လၢအကျိၤနီၤ. ဒီးဖုသီခါန့ၣ်နီၤ သိၣ်လိအီၤ မၤလိအီၤန့ၣ် ပှၤတနံၤဘၣ်တနံၤ တနံၤဘၣ်တနံၤဒီး ပမ့ၢ်ဘၣ်တဲလၢအဖုနီၤ ဖိၣ်ဃဲဖးကွဲၢ်ကၠီန့ၣ်နီၤ ဟံးန့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့လၢဖုသီခါအအိၣ်န့ၣ်လၢာ်ညီနၤဧၢ. လၢာ်ဘျီဒီး မ့ၢ်ဘၣ်တဲဘၣ်ဃးလၢဝဲဒၣ်ဖိၣ်ဃဲဖးကွဲၢ်ကၠီန့ၣ်တဘျီန့ၣ် အိၣ်ဝဲဒၣ်ဖဲဖုသီခါအအိၣ်န့ၣ် တနံၤဘၣ်တနံၤ တနံၤဘၣ်တနံၤလီၤနီၤ. ကဲ တမူတကိးသ့ၣ်နီၤ ဘၣ်ဃးလၢဖိၣ်ဃဲဖးကွဲၢ်ကၠီ အဂ့ၢ်အကျိၤဒု ယကပာ်ပတုာ်ဖဲဖဲတစဲးဖိနီၤ, ဝံသးစူၤလီၤ. ယတဲတၢ်လီၤတိၢ်လီၤတဲာ် ကမူၤကမၣ်မ့ၢ်အိၣ်ဒုဒီး ဝံသးစူၤနၢ်ပၢၢ်ဘၣ်က့ၤ, ဘၣ်သ့ၣ်သ့ၣ်ဒု ခဲကိးတကူဒု အဝဲန့ၣ်ကကတၢၢ်လီၤ. တမံၤဂ့ၤတမံၤဒီး သုအိၣ်ခိးကနၣ်ကွၢ်ကယီကယီနီၤ. ဒီးဆၢမုၢ်လၢ်လၢ အိၣ်ဝဲဒၣ်သုကဟ့ၣ်ဂံၢ်ဟ့ၣ်ဘါယၤနီၤ, တတီညါဒု ပှၤကနၣ် တၢ်လၢပျၢၤဒု ပှၤလီၤစးဖးဒိၣ်ညါနီၤ, မ့ၢ်ဘၣ်ကွၢ်လၢအဝဲပူၤကွံာ်တလါန့ၣ် ပှၤကနၣ်အါတစဲးမး ကကဲပှၤကနၣ်လီၤစးစဲး, နာ်က့သ့ၣ်တမံၤတမံၤဒီး ယသူၣ်တဆံးသးတဆံးဘၣ်နီၤ, ယကကျဲးစၢးတဲန့ၢ်သုတၢ်တဲ ဖဲယချုးအဆၢကတီၢ်မးမးလီၤ. ကဲ တမံၤတမံၤဒီး ပကထံၣ်တိၢ်နီၣ်ကဒါလိာ်သးလၢခဲမုၢ်ဆ့ၣ်အမး, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ, မ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးတက့ၢ်. တၢ်ဘျုးလီၤ.